สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါကိးသးယၤကၠီဒၣ်ယၤဒီးလံနီၤ, တဂီၤညါဒီး ပထီၣ်လၢထံဖိကျိဒီး ဒီပုၢ်ဝဲၢ်နီၤ, ဖဲလၢထံမိၢ်ပှၢ်ဒီးထံဒိၣ်မး ဒီပုၢ်ဝဲၢ် တခီညါဒီး ထံဘၣ်ဒီးမုၢ်နၤထံဒိၣ်လီၤဖးဒိၣ်, တၢ်တခါပကထီၣ်ဆိပယၤလၢထံဖိကျိတဘိနီၤ, ဒီးပကတရီပယၤလၢဘၣ်ထီၣ်ကဒီးဝဲ, အိၣ် ဘၣ်ထီၣ်ကဒီးအိၣ် ဒီပုၢ်ဝဲၢ်, ထံဒိၣ်သ့ၣ်, တၢ်န့ၣ် ဘၣ်ထံၣ်တၢ်နီတမံၤလဲၣ်, မုၢ်လီၤ မုၢ်လီၤ, ဘၣ်လီၤ တၢ်လၢထံခံအီၤ, တၢ်အိၣ်နီတမံၤဘၣ်, အိၣ် ဘၣ်လံ ဘၣ်လံ, ဘၣ်ကဒီးဖးဒိၣ်တဘ့ၣ် ဆိကမိၣ်, လီၤတံၢ်ကျါ, လဲၤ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  ဒီပုၢ်ဝဲၢ်, လီၤတံၢ်ကျါ ဒီပုၢ်ဝဲၢ်, ညါကံၢ်ကံၢ် ကဒီးယကဒီးဘ့ၣ်ပြံဘၣ်နီၤ, ညါဘၢပျိ ကဒီးဝီဒိၣ်သံ လီၤတံၢ်ကျါ, ဒီပုၢ်ဝဲၢ် သူတၢၢ်နီၤ, ယဒၢးညါဘၢပျိ ဝါ, လီၤတံၢ်ကျါ လီၤတံၢ်ကျါ ကဘၣ်, ကဒီး ဖိလ့ဘိက့ၤ, ဘၣ်ဘ့ၣ်သံနီၤ, ဘ့ၣ်သံဘၣ်, ထံဆါလီၤ ဒီပုၢ်ဝဲၢ်ဧၢ, ဝဲဘၣ်ကိးကဒီးနီၤ, တနံၤညါဒုး, မ့ၢ်, တနံၤညါဒုး ပကွၢ်ဒုး မုၢ်ခီၣ်ကစီတစဲး ဒီပုၢ်ဝဲၢ်, ဘၣ်ထီၣ်ထံခံတၢ်မ့ၢ်တၢ် မဲာ်ကျိကျိဒုးဒိၣ်ပျံၤ, မဲာ်ကျိကျိဒုး ဒီပုၢ်ဝဲၢ် ဟဲခီဘိန့ၢ်ဘၣ်ဟီ, ယွၤလီၤသီၣ်ဖးဒိၣ်တံၢ်, ယွၤလီၤသီၣ်ဖးဒိၣ်တံၢ်ဘၣ်, မ့ၢ်, တၢ်စုမဲာ်အိၣ်ဒီးဧါ, ကပၤကရီဒီးလံ, ဒီပုၢ်ဝဲၢ် ကပၤနဘၣ်ကရီထွဲထီၣ်စီၤဒီး, အိၣ်ဒီး, တၢ်စုမဲာ်, အိၣ်ဒီးကျဲမုၢ်နီၤ, တၢ်မုၢ်ယဲ, မုၢ်အကိးဝဲကလၢလီၤခီဖျိခီမ့ၢ်မုၢ်လီၤ, ဒီတဘ့ၣ်, ဒီတဘ့ၣ်, ဘၣ်လံ ဘၣ်လံ လီၤတံၢ် လီၤတံၢ် လီၤတံၢ်, ဒီပုၢ်ဝဲၢ် ခံဘ့ၣ် ခံဘ့ၣ်, ဝါ, လီၤတံၢ်ကျါဒီပုၢ်ဝဲၢ်, သူတၢၢ်တဘ့ၣ် တၢ်ဘ့ၣ်ဒုး, အဝါစဲးဖိ, ဝါစဲးဖိ, မ့ၢ်, ဘၣ်ဘ့ၣ်သံလီၤ, ဒီပုၢ်ဝဲၢ်, ခံဘ့ၣ်, သူပံနီၤ, အိၣ်တဘ့ၣ်ဘ့ၣ်ဒီး, အိၣ်လၢဘၣ် ဘၣ်ခံဘ့ၣ်ဒီပုၢ်ဝဲၢ်နီၤ, မ့ၢ်မ့ၢ် ထီၣ်ဝဲဘၣ်ကိးဘၣ်ဘၣ်နီၤ ဆိကမိၣ်နီၤ, မ့ၢ်, ဘၣ်တီၢ်ပကန့ၢ်ထီၣ် 60 ဖီ ဒီပုၢ်ဝဲၢ်, မ့ၢ်ဆိကမိၣ်ဝဲ 60 ဖီတဝံၣ်သံ မ့ၢ်, လဲၤထီၣ်ကံၢ် 60 ဒီးကျါကျါန့ၣ် 60 ဘိနၢၤနၢၤလီၤ ဒီပုၢ်ဝဲၢ်, 60 ထူၣ် 60 ဘိ, ဘၣ်ထီၣ်ကဒီးမုၢ်မး ခုဘၣ်, မ့ၢ်အီၤ, ကွၢ်ဒ်ခုဘၣ်, ဒီပုၢ်ဒီဝဲၢ်ဧၢ, နကွၢ်အံၤကဒီးတဘ့ၣ်ကဒီး, ဖးဒိၣ်တံၢ်နီၤ, လီၤတံၢ်ကျါ ဒီပုၢ်ဒီဝဲၢ် ကဒီးဒီးတကးနီၤ တၢ်ကျါဒုးကဒီးတဘ့ၣ်ဒုး 1 ကံလိ, မ့ၢ်, မ့ၢ်, နမ့ၢ်ထံဖိကျိဘိဒုးလဲၤကၠီလၢပကျိးဒဲးနီၤ ဒီပုၢ်ဝဲၢ်, မူတကွံကျိး, တဲလၢမူဟ့ကျိးတဲတဘူၣ်ဘၣ် မူဟ့တအိၣ်လၢၤဘၣ်, တဲဘူၣ်ဟ့ဘၣ်, တဲကွၢ်ကၠီလၢနီၢ်ကီၢ်ဒုး တကွံမ့ၢ်သံတန့ၢ်နီၤ, ဘၣ်ကဘၣ်, ဘၣ်တဘ့ၣ်, ဘၣ်တဘ့ၣ် ဘၣ်တဘ့ၣ် မူပူမူပူ, ဒိၣ်အါဘၣ်, ဟ့ ဖးဒိၣ်ယ့ၣ်, ဖးဒိၣ်တဘ့ၣ်ဒီပုၢ်ဝဲၢ်အံၤ, ခံဘ့ၣ်, သၢဘ့ၣ်, အံၤကဒီးထီခုဘၣ်, ထီဝဲ, ထီဝဲယၤ, သၢဘ့ၣ်ညါ, လီၤတံၢ်ကျါအံၤ, ဘ့ၣ်ဒုး ဖုလီၤဝဲဘ့ၣ် ဖုလီၤဖိမိၢ်, သၢဘ့ၣ်မ့ၢ်, သၢဘ့ၣ်, မ့ၢ်, အိၣ်အိၣ်ဒံး အိၣ်ဒံး အိၣ်ဒံး, ထံဆါလီၤသၢဘ့ၣ်လံ, သၢဘ့ၣ်ဒီပုၢ်ဝဲၢ်, ဖးဒိၣ်ဘ့ၣ်, မ့ၢ်, ထံကျါ ထံကျါ အဝဲဘၣ်ဘၣ်နီၤ, မ့ၢ်, အိၣ်ဒံး, အိၣ်ဝဲမုာ်တၢ်ကရူၢ်ကရံးလဲၣ်နီၤ, အိၣ်ဝဲမုာ်တၢ်မ့ၢ် ဖိတဘူၣ်အါဘၣ်, အကဲ, အိၣ်ဝဲတၢ်စံၣ်တၢ်မဲာ် ဘၣ်, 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 ဘၣ်ဒံး, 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 မုၢ်ကီၢ်သးဘ့ၣ်, ဘၣ်ဒံး, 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 ဆိကမိၣ်သးလၢဘၣ်လၢၤဘၣ်, ဝါ, န့ၢ်ဒီးတဘ့ၣ်ဒီးလံ, ဒီပုၢ်ဝဲၢ်, တဘ့ၣ်နီၤ ဒီပုၢ်ဝဲၢ်, အူ, လီၤတံၢ်ကျါဒီး, ဒီးထီဒီးကဘၣ်, ဒီးထီဒီးထီ ကဘၣ်ထီၣ်ဝဲပယၤနီတပၢၢ်, ပဆၢပဃံၤတၢ်ကျါဒုးဒီးဝံၤဒံးတၢ်ကျါ, တၢ်မ့ၢ်တၢ်, အအိၣ်ဒၣ်ဘၣ်, မ့ၢ်လွံၢ်ဘ့ၣ်, ထံဆါလီၤနီၤ, လီၤတံၢ်ကျါ, ထီၣ်ဝဲဘၣ်တကိးဒီး, ဒီးဆွဲၣ်, မ့ၢ်ဒီးကဘၣ်, ယဝဲကုၢ်တကျါဒုးဝဲဒုး သးကဘျံး, ဝဲယကမၤသံဖျီန့ၣ်နီၤ, နီၢ်ဘၣ်လံပၢ်ဒံး မုၢ်ဂၤတုၤဘျီ, မ့ၢ်, ဒီပုၢ်ဒီဝဲၢ် ပကထီၣ်လီၤညါညါဒ်နီၤ, မ့ၢ်, ပကထီၣ်ပဘၣ်ဒူကူဒူကူဒူကူ, ဘၣ်ဆၣ်ပကထံၣ်အီၤဒ်ခုၣ်ထိၣ်ခွံးယၤဒီပုၢ်ဝဲၢ်နီၤ, မ့ၢ်, သ့လီၤတၢ်မနုၤန့ၣ်, သ့သ့ခုၣ်ဘၣ် ပာ်န့ၢ်ဒီးမုၢ်ဂၤတုၤဖျီဒီး ခုၣ်ပာ်ဝါလီၤဘူၣ်ဒံး ကွဲတၢ်သူတၢ်တၢ်လဲၤလဲၤမးဘၣ်ယၤလီၤ, ဆွဲဆွဲဆွဲ န့ၣ်ဒီးဆွဲဒီးလံ, ကဒီကဒီ, ကဒီတဘ့ၣ်ဒီပုၢ်ဝဲၢ်, လီၤတံၢ်ကျါလီၤနီၤ, ခံဘ့ၣ်, ခံဘ့ၣ်, ဝါ, အိၣ်ဒံးအိၣ်ဒံးခုၣ်ဘၣ်, ထံၣ်လိာ်ဒီး, ခံဘ့ၣ်နီၤ, ဆွဲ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 , ဆွဲလၢအၢ ခံဘ့ၣ်ဒီပုၢ်ဝဲၢ်, လီၤတံၢ်ကျါခုၣ်ဘၣ်, ထီၣ်ဘၣ်တကိးဒီးလၢညါဒီးဒီပုၢ်ဝဲၢ်, ကဃီပၠးထံဖိကျိဘိအံၤနီတကုးဖိ, ဘၣ်တီၤကဒီအိၣ်က့, နီၤ, ဘၣ်တီၤကဒီထီၣ် ခံဘ့ၣ်ခုၣ်ဘၣ်, လီၤတံၢ်ကျါ ဘၣ်ဝါလီၤ, ဝါလီၤဃုခုၣ်ဘၣ်, အမ့ၢ်အိၣ်န့ၣ်စံၣ်လီၤလီၤ, ဘၣ်ဝါလၢတၢ်ပျီပျီဘိ, ဘၣ်ဘ့ၣ်ဘ့ၣ်, ဘၣ်မုၢ်ကီးခံဘ့ၣ်, ဖးဒိၣ်, ဝါ, ကဒီ, ကဒီနီၢ်, ခံဘ့ၣ်, လီၤတံၢ်ကျါ, ခံဘ့ၣ်လၢာ်လီၤဒီပုၢ်ဝဲၢ်, သၢဘ့ၣ်, အိၣ်ဒံးဘ့ၣ်ဒံး, ဘၣ်ဘ့ၣ်သံအီၤခုၣ်ဘၣ်, ပကုခံဖျိ, ဒီပုၢ်ဝဲၢ်ပကုခံဖျိ, ဘၣ်ဘ့ၣ်သံအီၤ, ယကဘျါန့ၢ်စှၤလဲၣ်, ယကထံၣ်တၢ်ကုတခီ, ဆိကမိၣ်လီၤ, လွံၢ်ဘ့ၣ်နီၤ, ဒီပုၢ်ဝဲၢ်, လွံၢ်ဘ့ၣ်ဒီပုၢ်ဝဲၢ်, လီၤတံၢ်ကျါလွံၢ်ဘ့ၣ်နီၤ, ယဆါလီၤ, ခုၣ်ဘၣ်, မုာ်မး, ဒီပုၢ်ဝဲၢ် ဘၣ်တကိးဘိဘိနီၤ, န့ၢ်အီၤန့ၢ်အီၤခုၣ်ဘၣ်, ပဝဲမ့ၢ်ဘျီပကဟးဃုထဲးအီၤဘၣ်တကိးအံၤလၢခုၣ်ထံဖီနီၤခုၣ်ဘၣ်နီၤ, ဆိကမိၣ်ဒုးကအီၣ်ဘၣ်ခုၣ်ထံဖီတဝံၤ တၢ်မုၢ်ကၢအံၤလီၤ ကဒီဝဲမုၢ်ခုၣ်ဘၣ်, အိၣ်ဒီးအတကၢၤလါမ့ၢ်ဧါ, ဘၣ်ဒံး, ဘၣ်ဘ့ၣ်ဒီးခံဘ့ၣ်ဧါ, ဘၣ်ယဲနီၤ, ခံဘ့ၣ်သၢဘ့ၣ်, ဆွံလီၤကုဘီခုၣ်ဘၣ် တၢ်မုၢ်တၢ်ကးအါမးဒီပုၢ်ဝဲၢ်, တၢ်လိၣ်အံၤဒုးတၢ်ကဟုလါတၢ်ကခံကစဲးနီၤဒီပုၢ်ဝဲၢ်, ပာ်န့ၢ်ကဒီး, ဝါ, လီၤတံၢ်ကျါအံၤလီၤ, ဒီပုၢ်ဒီဝဲၢ်အံၤနီၤ, အဂီၤဒိၣ်ကံတဘ့ၣ်, ယဆါလီၤ, ဘၣ်ဘ့ၣ်သံအီၤအံၤ, လီၤတံၢ်ကျါ, မ့ၢ်, မ့ၢ်, မ့ၢ် ခုၣ်ထံဘိခီၣ်ထံးကျါ အိၣ်ဝဲမုာ်မးခုၣ်ဘၣ်, ဘၣ်တီၤသ့သ့ညၣ်လံၣ်အိၣ်က့ၤ, နီၤ, မ့ၢ်အီၤ, ကဒီးအီၤ, ဝါ, စံၣ်ထီၣ်ဝဲ, ဘၣ်ထုးအီၣ်ဆိခုၣ်ဘၣ်, ဘၣ်ဒီးတဘ့ၣ်ဒီးလံ ဒီပုၢ်ဒီဝဲၢ်, လီၤတံၢ်ကျါခုၣ်ခုၣ်ပၢ်, မ့ၢ်, မ့ၢ်ထီၣ်လၢထးဒီးတၢ်ကပီၤဒီပုၢ်ဝဲၢ်, ထီၣ်လၢတၢ်ကဟုလါတစဲး, မ့ၢ် ပာ်အီၣ်ဘၣ်တကိးကဒီးမုာ်မး ဒီပုၢ်ဒီဝဲၢ်, အီကဒီးခုၣ်ဘၣ်, ဘၣ်, ဘၣ်ခုၣ်ဘၣ်, ဒီပုၢ်ဒီဝဲၢ် ခုၣ်ဘၣ်တဲဘၣ်နီၤ ကွၢ်ဘၣ်တကိး, ဝါ, သၢဘ့ၣ် ဒီပုၢ်ဒီဝဲၢ်, လီၤတံၢ်ကျါ လီၤတံၢ်ကျါအံၤ တဘ့ၣ်ဘ့ၣ်ကွၢ်ဂ့ၤမး ဒီပုၢ်ဝဲၢ်, တဘ့ၣ်သွါက့လီၤနီၤ, ဘ့ၣ်သွါထီၣ်နီၤ, မ့ၢ်, ကဒီးကျါနီၤ, မ့ၢ်, အအီၣ်ဘၣ်တၢ်နုၢ်ထံဘၣ်နီၤ, အီၣ်ဘၣ်တၢ်နုၢ်ထံဘၣ် ဘၣ်ဒီးကဒီးလီၤ, သၢဘ့ၣ် ဒီပုၢ်ဒီဝဲၢ်, လီၤတံၢ်ကျါ ဖျါဘၣ်တကိးကဒီးမုာ်မး ဒီပုၢ်ဒီဝဲၢ် တနံၤညါဒုး, အိၣ်ဒံးဘ့ၣ်ဒံးအီၤခုၣ်ဘၣ်, ဝါ, မ့ၢ်, ထံဖိကျိသ့ၣ်ထံဆူၣ်မး ဒီပုၢ်ဝဲၢ်, ဘၣ်ကဒီးခုၣ်ဘၣ်, အံၤပှၤဒီး, ဘၣ်ဝဲဘၣ်ညၣ်လံၣ်တဘိ, ဝါ, လီၤတံၢ်ကျါ, ညၣ်လံၣ်ဘိ အနီၢ်ဖုက့လီၤ, ဒီပုၢ်ဒီဝဲၢ်ဧၢ, ညၣ်လံၣ်တဘိအံၤ ညၣ်လံၣ်တအီဘၣ်တၢ်နုၢ်ထံက့ဘၣ်. မ့ၢ်ဘၣ်အီတၢ်ကးကးအီၤ, အီဘၣ်တၢ်နုၢ်ထံဘၣ်တၢ်မ့ၢ်အီတၢ်ကးကး. ဒီပုၢ်ဒီဝဲၢ်ဧၢ, ကဒီသုတၢဘ့ၣ်, ဒီးညၣ်လံၣ်ဂီၢ်ဒိၣ်တဘိနီၤ, ညၣ်လံၣ် ညၣ်လံၣ်ဒီး ပှၤယဲၢ်, ဖးဒိၣ်တံၢ်, အမိၢ်ဒံၣ်ဟီကဘၣ်, မိၢ်ဒံၣ်ဟီ, အမိၢ်ဒံၣ်ဧါ သ့ၣ်ညါကွၢ်, လီၤက့ၤကျး, အိၣ်ဒီးသွံၣ်တၢ်လီၤ, အိၣ်ဒီးဘ့ၣ်ဘ့ၣ်ဒီး, ညၣ်လံၣ်တဘိကဒီတဘ့ၣ်ဒီးဝဲ, တံၢ်ကျး, ပဖိကျိန့ၢ်တကုာ်ဖိလံ ဒီပုၢ်ဒီဝဲၢ်, န့ၢ်တကုာ်ဖိလံ, မ့ၢ်ထီၣ်ဒီးနီၢ်ခိမိၢ်နီၤ, မ့ၢ် သးခုပျံၤဝဲဒုး, လီၤတံၢ်ကျးလီၤ ကပၤ န့ၢ်ဒီးညၣ်လံၣ်တဘိသးခုမး ဒီပုၢ်ဒီဝဲၢ်. ဘၣ်ဒဲးအခုပၢ်, ဘၣ်လၢဘၣ်ဒီးဝဲ, ဝဲဘၣ်ကိးဘၢဘၢ, မ့ၢ် ထံဖိကျိသ့ၣ်ထံယွၤဆူၣ်မး ဒီပုၢ်ဒီဝဲၢ်, တၢ်စူၤခါယဲၢ်, မ့မ့ၢ်တၢ်ယီၤခါဒုး ဘၣ်ခါကွၢ်ဂ့ၤက့လီၤ ထံဖိကျိတဘိ. ဘၣ်ညၣ်ဘိညၣ်ဒုး, ဘၣ်ညၣ်တဘိဒီပုၢ်ဒီဝဲၢ် နီၢ်ကဘၣ်တဲလၢ အညၣ်လံဖိ, မ့မ့ၢ်အဖိဆံးဒိၣ်ကလၢာ်လိၣ်မးဘၣ်ကဘၣ်, ညၣ်ဘိ ညၣ်ဒိၣ်တၢ်ဂ့ၤမုၢ် ညၣ်ဖၢဝဲနီၤ, ညၣ်ဖၢဘံၣ်လီၤန့ၣ်, ညၣ်ဖၢဘံၣ်ဘၣ် ညၣ်ဖၢနီၢ်ကီၢ်ကၢ်, နီၢ်ဆံး, အဝဲဘၣ်ကိးဘၢဘၢ အထံအမီဘၣ်တူတြီယၤ, မ့ၢ် ကဒီထီၣ်လၢၤဘၣ်ဒီးကဘၣ်, ဒီးကထီၣ်ဝဲတကုာ်ဖိနီၤ, ဘၣ်ဒီးထီၣ်ဝဲတကုာ်, တၢ်တီၢ်ဟဲထီၣ်ဝဲထီၣ်တဘၣ်လၢၤနီၤတီၤဒီး, ကဒီထီၣ်လၢၤ, ဘၣ်ဘ့ၣ်ဘ့ၣ်အဃုဘၣ်, ဘၣ်ဘ့ၣ်ဒဲး, ဝါ, မိၢ်သူတၢ်နီၤ ဒီးဝဲလီၤတံၢ်ကျါ, ဘၣ်ဘ့ၣ်နီၤ, တၢ်ဝဲလီၢ်တအိၣ်ဘၣ်ဒီးဝဲ, ဟဲထီၣ်မုၢ်ကီးလၢလါတီၤ, လၢဒိၣ်အါ, လၢဖးဒိၣ်တၢ်တၢ်, မ့ၢ်, လၢဖးဒိၣ်ထံထံလၢဖူၣ်, မ့ၢ်, လီၤပကလဲၤထီၣ်, ထံကျိဘိဒုးပထီၣ်တုၤလီၤဒီးဝဲနီၤ, ပကလဲၤကဒီးလၢကၢ်ကၢဒီးနီၢ်ကမီၤနီၤ, မ့ၢ်, ပကလဲၤတိၢ်လီၤတဖျးဒီးလၢကၢ်ကၢပဲာ်ဒီးဝဲနီၤ, မ့ၢ်, ကဲဒီးပဝဲပကဖျးအီၣ်ဘၣ်ထံဘီ, ဘီဒိၣ် ဟဲထီၣ်ဒီးတုၤဒီးလၢမဲၢ်ခုဖးဒိၣ်ကျိဒီးလံဒီပုၢ်ဒီဝဲၢ်, ခဲဒုးခုပၢ်ဖျးအီၣ်ဖါတံၢ်ထံဘီကီၢ်ခိၣ်ထီၣ်နီၤခုပၢ်နီၤ, ဘၣ်ခုပၢ်, လီၤတံၢ်ကျါ ဒီပုၢ်ဒီဝဲၢ်ဧၢ, အံၤကဒီဒီးတကးန့ၣ်ဒီးလံနီၤ, မုၢ်ဟါတၢ်ခံးတစဲး, ဝါ, လီၤတံၢ်ကျါ ဒီပုၢ်ဒီဝဲၢ်ဖးဒိၣ်တံၢ်, ဘ့ၣ် 1 ကံလိနီၤဒီပုၢ်ဝဲၢ်, န့ၣ်ဒီးတၢ်ဒ့တဒ့မနုၤလဲၣ်, ဆွဲဒ့, အံၤလီၤတံၢ်ကျါထံဆးလီၤ, ဒီပုၢ်ဒီဝဲၢ်အံၤ ပန့ၢ်အီၤကဒီဘ့ၣ်ဘ့ၣ်သံဝဲခုပၢ် သၢဘ့ၣ် လွံၢ်ဘ့ၣ်, ယဲၢ်ဘ့ၣ် ဃုဘ့ၣ်ဒီပုၢ်ဝဲၢ်, လီၤတံၢ်ကျါန့ၣ်တစိၤမုာ်မုာ်, တၢ်တဝီညါဒုးခုပၢ်ဧၢ, အူ, မ့ၢ်တဟဲထီၣ်ဘၣ်ဒုးစိနီၤ, ပဝဲဖဲဃ့မဲာ်ကျိန့ၣ် ဘၣ်ဒီၣ်ထီၣ်လၢၤဘၣ်ဒီပုၢ်ဝဲၢ်, ပဟဲဒီးလူမဲာ်ပြူၤဖးဒိၣ်ကျိဒီးလံ, ဒီပုၢ်ဝဲၢ်, တဝီလီၤနီၤဒီပုၢ်ဝဲၢ် တစိၤဒုးမုာ်မုာ်, အကဲပှၤထံဘီကျိပူၤဒီပုၢ်ဝဲၢ်, မ့မ့ၢ်နီၤ မ့ၢ်သ့ဒုးနီၤ ဘျဲတဝီနီၤခုပၢ်နီၤ, ခုပၢ်နီၤဘျဲအတဝီ, ဘျဲဘၣ်, ဘျဲအတဝီနီၤ ဒီပုၢ်ဒီဝဲၢ် OK နီၤ ယကဖျးမ့ၢ်ဝဲဒၣ်လၢ ဒီပုၢ်ဒီဝဲၢ် ယကဒီးဖီလာ်ဖီလာ်ပာ်ကဲးနီၤ လီၤတံၢ်ကျါဒီပုၢ်ဝဲၢ် လီၤတံၢ်ကျါဒီပုၢ်ဝဲၢ် အီလၢဖျးဒီးလၢအဖီလာ်ပာ်န့ၣ် သံကြီဝဲဒၣ်ဒီးဃ့ဘ့ၣ်န့ၣ်ဘျီကဒီလီၤယၤ ပာ်ဖျးဒီးလၢဒီပုၢ်ဒီဝဲၢ် မူခိၣ်ဒုးခုပာ်ဖျးလၢဆဲးခိၣ်ပာ်ဃဲဒုးခုပာ်ဖျးဒီးလၢတၢ်ဃ့ဆဲးလါပာ်န့ၣ်ဒီပုၢ်ဝဲၢ် ကဒီဟဲက့ၤ ဟဲကဒီအိၣ်ဝဲ ကဒီန့ၣ်အိၣ်ဝဲလၢဟဲက့ၤလီၤဝဲ အအိၣ်တၢ်တခိၣ် မ့ၢ်အီၤ ပှၤမၤဒီးဃ့ယၤဒ်သိးတၢ်ဃူတၢ်ဃါလီၤန့ၢ်ဘၣ်နီၤ တၢ်ဃူတၢ်ဃါလီၤန့ၢ်ဘၣ် ဘၣ်ဘၣ် ကဒီဝဲမုာ်ဘၣ် ဘၣ်ဒီးဘ့ၣ်ဒီးလံဒီပုၢ်ဝဲၢ် ပဝဲဟဲက့ၤလီၤဘၣ်လီၤ, ဝဲတၢ်ကွဲးနီၣ်ဘၣ်လီၤ, ဝဲဒၣ်ဖဲဒၣ်ပဖီၣ်ဖျၣ်ဘၣ်ဘၣ်န့ၣ် ဝဲဒၣ်အဝဲလဲၤတီဘၣ်ပဝဲဒၣ်, မ့ၢ်, သၢဘ့ၣ်ဒီပုၢ်, သၢဘ့ၣ်ဒီးထံကျါလီၤ, မ့ၢ်, ထံကျါ, တၢ်အိၣ်နီတမံၤယၤ နီၢ်ခုပၢ်တဂၤ ဘၣ်ဒီးအိၣ်ဘၣ်နၤ, အဟဲလီၤဘၣ်နီၤ, ဟဲလီၤဘၣ်ဒီပုၢ်ဝဲၢ်, ကဲပလဲၤထီၣ်ဘၣ်ကီးဒီးလၢထးပမ့ၢ်ထံၣ်ဒီးထံဘီကီဘၣ်ကရီဝါနီၤ, မ့ၢ်, ကဲဒီပုၢ်ဝဲၢ် ပကယၤဝါဘၣ်ထံဘီ, မ့ၢ် မ့ၢ်ဘၣ်တီၤ ဘၣ်တီၤထီၣ်ကဘၣ်, ဘၣ်ဘ့ၣ်အကဘၣ်, ဘၣ်ဘ့ၣ်, ကဲ, ဝဲ, တၢ်ဘ့ၣ်ဒိၣ်ထီၣ်က့ၤညါ, ယထံၣ်ဖျါဖးဒိၣ်ဘ့ၣ်မုၢ်ကဘၣ်, တၢ်ဘ့ၣ်ဒုးကဒီးဒိၣ်တၢ်ဂ့ၤလီၤကတၢၢ်, ဒီပုၢ်ဒီဝဲၢ်အံၤ ဒိၣ်တၢ်လီၤဂာ်နီၢ်ခုပၢ်, တၢ်ဘ့ၣ်ဒုး, ဂီၤကၠီကလါဒီပုၢ်ဝဲၢ်, ဝါလၢဝါဂီၤကၠီကလါအံၤအံၤ တၢ်ဘ့ၣ်ဝါပိၢ်လိ, တၢ်ဘ့ၣ်အလဲၤကဘျံး, ကပၢလၢကၢလီၤဒီပုၢ်ဝဲၢ်, သၢဘ့ၣ်, သၢဘ့ၣ်, လွံၢ်ဘ့ၣ်, ယံၤလီၤတံၢ်ကျါဒီးကဘၣ်, ယဲၢ်ဘ့ၣ်ညါဒီပုၢ်ဝဲၢ်, ယဲၢ်ဘ့ၣ်န့ၣ် ခဲလၢာ်ကျါဒိၣ်တၢ်ဂ့ၤလီၤကတၢၢ်တၢ်တဘ့ၣ်ဒီပုၢ်ဝဲၢ်, ထံဆါလီၤ, ယဲၢ်ဘ့ၣ်ညါနီၤဒီပုၢ်ဝဲၢ်, လၢဘၣ်တကိးကဒီး, မုာ်မးသးခုမးဒီပုၢ်ဝဲၢ် နီၢ်ခွဲးဖဲနီၤ ယကလဲၤထီၣ်ကွၢ်ဝဲလၢထံလီၤဆူလီၤန့ၣ်, မ့ၢ်, ထံလီၤဆူလီၤန့ၣ် ဆိကမိၣ်ဘၣ်သ့ၣ်ဘၣ် လဲၤထီၣ်ကွၢ်န့ၣ်, မ့ၢ်, လဲၤထီၣ်ဖျးန့ၣ် ဝဲဘၣ်ဟီယထီၣ်က့ၤန့ၣ်, မ့ၢ်, န့ၣ်ဒီပုၢ်ဝဲၢ် လဲၤထီၣ်ဝဲဒၣ်ဖီခိၣ်န့ၣ်ဘ့ၣ်ခံဘ့ၣ်နီၤ, အိၣ်လၢထံလီၤဆူဝဲထံန့ၣ်, ဘၣ်လီၤသူဝဲဖဲလီၤကဘၣ် အအိၣ်ဒီးသိး, မ့ၢ်, ဘၣ်လီၤဒုး ဘၣ်လီၤဒုး, ဘၣ်ဘ့ၣ်ခံဘ့ၣ်, သိးအိၣ်အါမးလၢ, ဝါ, လီၤတံၢ်ကျါ, ဒီပုၢ်ဒီဝဲၢ်အံၤ နီၢ်ကဘၣ်ဖျးန့ၢ်လွံၢ်ဘ့ၣ်နီၤ, ဝါကဖီလီၤ လွံၢ်ဘ့ၣ်, ဂ့ၤမး, အအိၣ်လၢထံကျါယၤ ဖျါတစ့, ယဲၢ်ဘ့ၣ်ကျါ, ယဲၢ်ဘ့ၣ်ဝါပိၢ်လိ, အဆံးလီၤကတၢၢ်တၢ်ဘ့ၣ်နီၤ, လီၤတံၢ်ကျါ ကဘၣ်, န့ၣ်ထံအန့ၣ်န့ၣ် သိးန့ၣ် ယကွၢ်ထံအီၤ, သိးလဲၤလဲၤ, သိးလဲၤလဲၤ, ယံၤ ယမၤဘူးတဘူၣ်ဘၣ်, ယတပျံၤအီၤဘၣ် တၢ်မ့ၢ်တၢ်အအံၤနၢ်ဘျီ မၤတ့ၢ်ဘၣ်, ဒိၣ်ဒံးဒီပုၢ်ဝဲၢ်, သူပာ်, ဒီပုၢ်ဝဲၢ်, အံၤသိး, အတလီၤထံကျါဘၣ် ပှၤတကျါအံၤ, သိးလဲၤလဲၤ ဒီပုၢ်ဒီဝဲၢ်အံၤ, တၢ်ပျီပူၤဒီးနီၤ, မ့ၢ်အံၤ အအိၣ်တၢ်ပျီပူၤလီၤ လီၤထံကျါဘျီ က့ၤစံၣ်ကဒါလီၢ်ခံလီၤ, ဘိတဘိတဘိ, ယမၤဘၣ် ယကွၢ်ထံအီၤလၢမူကိးလံ, မ့ၢ်, ဝဲဒုး ယမုၢ်အဖိခွံခွံစဲးဝဲဒၣ်လံ, လီၤတံၢ်ကျါ, ပျံၤဝဲ, အံၤနၤ, တမုာ်ဘၣ်သးအလီၢ်သး လဲၤဖျးဘၣ်တကိးကဒီးလၢမဲာ်ကျိၤကျိၤနီၤ ဒီပုၢ်ဝဲၢ်, နကွၢ်အံၤနီၤ, ဒီပုၢ်ဒီဝဲၢ်သိးအါတအါ သ့ၣ်ဒ့တဒ့ လွံၢ်ဘိညါနီၤ, လွံၢ်ဘိညါ, ဟးဃုအီၣ်ဆၣ်, ဘၣ်ခုဘၣ်, ကဒီးဘၣ် တၢ်ကျဲၤသိးအါမး ဘၣ်စံၣ်လီၤလၢထံကျါ ထံကျါန့ၣ် အိၣ်ဝဲမုာ်ဘၣ်, အအံၤနၤဘျီဘၣ်နၤတမုာ်စ့ၢ်ဘၣ်, အလီၢ်သးမး, ဘၣ်ခုဘၣ်, ဝါ, လီၤတံၢ်ကျါ, ဒီပုၢ်ဒီဝဲၢ်ဧၢ တၢ်တဘ့ၣ်ဒုးဒိၣ်တၢ်ဂ့ၤပျံၤ, ဒီးဒီးတကးလၢဒိၣ်တၢ်ဂ့ၤလီၤကတၢၢ်, ဂီၤကၠီနီၤ ဒီပုၢ်ဝဲၢ်, လီၤတံၢ်ကျါ, သၢဘ့ၣ်ဒီပုၢ်ဒီဝဲၢ်, သၢဘ့ၣ်န့ၣ်ဂီၢ်ဒိၣ်က့, သၢဘ့ၣ်လၢာ်လီၤနီၤ, ကွၢ်ဂ့ၤက့ၤမး, မ့ၢ်ဧါ, အီၣ်ထဲကဒီးလီၤနီၤ, မ့ၢ်, သၢဘ့ၣ်လၢဂီၢ်ဒိၣ်သၢဘ့ၣ်လၢဒီပုၢ်ဒီဝဲၢ် သးအီၣ်ဘၣ်တကိးကဒီးကိးမုၢ်မး တနံၤညါဒီပုၢ်ဒီဝဲၢ်, ဘၣ်ခုဘၣ်, တထံၣ်နီတဘ့ၣ်ဒီး, ဝါ, လီၤတံၢ်ကျါ ဒီပုၢ်ဒီဝဲၢ်န့ၣ်ဒီးတဘ့ၣ်ဒီးလံ, တၢ်တဘ့ၣ်ဒုးဝါဂီၢ်ယဲလီၤ, ဘၣ်တဘ့ၣ်ခုဘၣ်, မ့ၢ်, က့ၤဆါလီၤခုဘၣ်လီၤတံၢ်ကျါ, မ့ၢ်, မ့ၢ်ဧါ. ဒီပုၢ်ဒီဝဲၢ်, ဝါ, န့ၢ်ခံဘ့ၣ်, သၢဘ့ၣ်, လီၤတံၢ်ကျါ, ဒီပုၢ်ဒီဝဲၢ်, လွံၢ်ဘ့ၣ်, လွံၢ်ဘ့ၣ်နီၤ, ဝါပိာ်လိလွံၢ်ဘ့ၣ်လၢာ်လီၤဒီပုၢ်ဝဲၢ်, ယဆါလီၤ, တၢ်စံၣ်နီၤ, ဘၣ်မၤသံအီၤခုဘၣ်, ယတၢ်ဘ့ၣ်အလဲၤကဘျံး, ပၢလၢက, လွံၢ်ဘ့ၣ်မး, အိ လွံၢ်ဘ့ၣ်ညါ, အိ လွံၢ်ဘ့ၣ်နီၤ, လွံၢ်ဘ့ၣ်ဒီးညၣ်ဖိနီၤ, ညၣ်ဖိဒုးပတအီၣ်ဘၣ်ဒီပုၢ်ဝဲၢ်, နီၢ်ခုဘၣ်တဲဒၣ်, ဒီပုၢ်ဝဲၢ်, န့ၢ်ညၣ်ဂုၢ်ဘိ, န့ၢ်ညၣ်ဂုၢ်ဘိ, ဒီပုၢ်ဝဲၢ် ကွၢ်ဘၣ်တကိးခုပာ်န့ၢ်ညၣ်ဂုၢ်တဘိနီၤ, ဝါ, လီၤတံၢ်ကျါ, ညၣ်ဃုမၤကျိထီၣ်ဒီပုၢ်ဝဲၢ် ထံဆါလီၤခုပာ်ဧၢ, အံသံ အံသံ အံသံဘၣ်တစံး, နီၤ ညၣ်ဂုၢ်တဘိနီၤ, ဒီပုၢ်ဝဲၢ်တဒိၣ်အါဘၣ်သ့ၣ်တသးခုသံ, သးခုမး, တဘိဒီးဟံးအီၣ်လီၤ, မ့ၢ်ဟံးအီၣ်ဟံးအီၣ်, ကဲဒီပုၢ်ဝဲၢ်, ယါဒီးဘၣ်ခုဘၣ်ဖီဒီးလီၤနီၤ, မ့ၢ်တကွဲးလီၤဒီးဟဲယါဒီးလံဒီပုၢ်ဝဲၢ်, မ့ၢ် ထံဘီကီၢ်တလိၣ်ဒုးကၠီလိာ်သးဒီးမဲာ်ဖုဖးဒိၣ်ကျိနီၤဒီပုၢ်ဝဲၢ်, ခုပာ်ဖျးကဒီးလံ, ဘၣ်တီၤဒုးကဘၣ်ကဒီးဘ့ၣ်ခံဘ့ၣ်ခုဘၣ် ဘၣ်တဘ့ၣ်ခံဘ့ၣ်, ဘၣ်တဘ့ၣ်ခံဘ့ၣ်, အိၣ်ဝဲမုာ်ခုဘၣ်, ဖျးဃီ, စံၣ်လၢလံကၢ်သၢ, တတုလီၤ, မ့ၢ် ဘၣ်တကိးဒ်ဒီး ပန့ၢ်တဘ့ၣ်ခံဘ့ၣ်ယံၤ, အိၣ်တအါဝဲတၢ်လီၢ်, မ့ၢ် တၢ်အါဒ်သိးမုၢ်ကီးလိ, တၢ်လီၢ်ဒုးဝဲဘၣ်ဘၣ်, ဘၣ်ဘၣ်ခုဘၣ်, နီၢ်ခီၣ်ထံးကဒီးအိၣ်ဝဲမုာ်မး, ဘၣ်ခုဘၣ်, ဝါ, လီၤတံၢ်ကျါ ဒီပုၢ်ဒီဝဲၢ်အံၤ, သၢဘ့ၣ်လွံၢ်ဘ့ၣ်, မ့ၢ် ဒီးဒိၣ်တၢ်ဂ့ၤတဘ့ၣ်နီၤ, ဒီပုၢ်ဝဲၢ် ဂီၤကၠီကလါတၢ်တဘ့ၣ်, ဂီၤခုခုဘၣ်, တၢ်တဘ့ၣ်ဂီၤကၠီကလါ, လွံၢ်ဘ့ၣ်ယဲၢ်ဘ့ၣ်, အိၣ်ဒံးဘ့ၣ်ဘ့ၣ်ဒၣ်ခုဘၣ်, ယဲၢ်ဘ့ၣ်နီၤ ဒီပုၢ်ဝဲၢ်, လီၤတံၢ်ကျါ, မ့ၢ်, သးခုမး လၢဘၣ်တကိးကဒီးဖိမုၢ်မး တနံၤညါဒီပုၢ်ဒီဝဲၢ်, မ့ၢ်, ဒီထီၣ်မုၢ်ခုဘၣ်, ပာ်ဖျါလၢနီၢ်ကျါနီၢ်ခီၣ်ထံးနီၤဒီပုၢ်ဝဲၢ်, ဖျါဘၣ်တကိးကဒီး ယမုၢ်ဂၤဖိခုခွံဧၢ, မုၢ်မး, ဟဲဖျါအီၣ်ဘၣ်တၢ်ဒီးယမုၢ်ဂၤဘျုးဝီနီၤ, ထံဖိကျိတဘိ, မဲာ်ဖျူကျိ မဲာ်ဖျူကျိ, ဖျါဘၣ်ကိးကဒီးလၢမဲာ်ဖျူကျိမုၢ်မး ဒီပုၢ်ဒီဝဲၢ်, ဘၣ်ခုဘၣ်, ကဒီးထီၣ်ယံၤဘၣ်, ခုပာ်ဖျါလၢနီၢ်ကျါတဘၣ်ဘၣ် ခုပာ်ဖျါကဒီးလူ လၢခီၣ်ထံးလ့ခီၣ်ထံးနီၤဒီပုၢ်ဝဲၢ်, တၢ်ပာ်ဒုး မ့မ့ၢ်ဘၣ်တၢ်ယီၤခါဒုးကဒီးဝဲမုာ်မးဒီပုၢ်ဝဲၢ်, ဘၣ်ယဖုးမးဒီး, ဟါ, တဝၢ်သွဲဘူးဧါ, မ့ၢ်ဝၢ်သွဲဘူးဒီးခုဘၣ် ဝါသွဲဘူးယဲဒီး, ဘၣ်တဘ့ၣ်ခံဘ့ၣ်, ဝါတုၤလၢတၢ်လီၢ်န့ၣ်လီၤ. မ့ၢ် ဝဲအီၣ်ဖျါအီၣ်ဘၣ်တကိးကဒီးမုာ်မး ဒီပုၢ်ဒီဝဲၢ်တနံၤညါဒုး, ဘၣ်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 , လီၤတံၢ်ကျါလီၤ, လီၤတံၢ်ကျါလီၤ, လီၤတံၢ်ကျါခုဘၣ်, ဘၣ်တကိးဒီး ကဘၣ်တဲလီၤတံၢ်ကျါနီၤ. ဘၣ်တၢ်ဘၣ်, ဘ့ၣ်ညါအံၤ ဖးဒိၣ်ဘၣ်တဘ့ၣ်အံၤ, ဒီပုၢ်ဒီဝဲၢ်ဧၢ, ဝါ, လီၤတံၢ်ကျါတၢ်တဘ့ၣ်အံၤ ဒီပုၢ်ဒီဝဲၢ်, ကဒီၣ်ဒီးတကးနီၤအံၤဒီပုၢ်ဝဲၢ်, ဖးဒိၣ်ကံ, ဘၣ်ဘျုးဘ့ၣ်နီၤ, ဘ့ၣ်, ခံဘ့ၣ်, အီၤအီၤ, မ့ၢ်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 , လီၤတံၢ်ကျါလီၤခုဘၣ်, တပူၤ, တၢ်မ့ၢ်တၢ်အသွါအိၣ်တဘ့ၣ်နီၤ, တၢ်ဘ့ၣ်သွါယဲ, တၢ်မ့ၢ်တၢ်တၢ်ဘ့ၣ်ဒုးကဒီၣ်ဒီးတကးလီၤ, မ့ၢ်, တၢ်မ့ၢ်အကဲ, အိၣ်ဒီးဖးဒိၣ်တဘ့ၣ်, လီၤတံၢ်ကျါခုဘၣ်, န့ၣ်ဒီးလံတစိၤမုာ်မုာ် ဒီပုၢ်ဒီဝဲၢ်, ပဘၣ်တကိးအံၤ, အဝဲအိၣ်ဒီး သးခုမး, လ့ၣ်ပာ်တအိၣ်ဒီးနီၤ, မ့ၢ်, ထံဆါလီၤယၤ ကမူၤ. ထံဆါလီၤ. ထံကျးလီၤ, ထံကျးလီၤ. ဒီပုၢ်ဒီဝဲၢ်မုာ်မး, ဖျါကဒီးမုာ်မး ဒီပုၢ်ဒီဝဲၢ်ဧၢ. ဘၣ်တကၠိညါ. န့ၣ်တကၠိမုာ်မုာ်နီၤ ဒီပုၢ်ဝဲၢ်, တဝီညါ. ဘၣ်ဘ့ၣ်တ့နီၤ. ထံကျး ခုခုဘၣ်, ညါဘိအိၣ်ဒၣ်ဝဲနီၤ. ညါဘိန့ၣ်အိၣ်ဒၣ်ဝဲ. ကီကဒီးလီၤ ဒီပုၢ်ဝဲၢ် တနံၤညါနီၢ်ခုပၤတဲဒၣ်. နဲနအီၣ်ညါလံမုာ်နီၤ. အီၣ်ညါလံတဘိ ဒီးညါဘိတဘိ. နီၢ်ဒိတကဲးမး. ပကုခံဖျိဒီပုၢ်ဝဲၢ် တနံၤညါ ပဘၣ်ဘ့ၣ်သံပကဒီး. ကၠီကဒီးနၤ အါလၢမ့ၢ်လဲၤပီၢ်ထီၣ်မဲာ်ဖျိကလဲၤတရူးတရူးယၤ. တကဒိၣ်. ဘၣ်တံၢ်ကျါလီၤ. ဘၣ်တံၢ်ကျါလီၤ. တကၠိမုာ်မုာ်ဒီပုၢ်ဝဲၢ်. တဲတဘၣ်ဒီးတဲဘၣ်လၢတကဒိၣ်. မ့ၢ်တၢ်ဒီး မ့ၢ်တကဒိၣ်ဒံး, ကၠိလံ. ဘၣ်တံၢ်ကျါဒီပုၢ်ဝဲၢ် တနံၤညါ ပန့ၢ်အီၣ်ကဒီးဒီး ကွၢ်ဂ့ၤထီၣ်လံဒီပုၢ်ဝဲၢ်. လၢခုထံလါပူၤ. ခုထံလါပူၤဝဲ ဒီပုၢ်ဝဲၢ် ဖျါတစ့ဘၣ်. ဟဲကီးမး ပကကလဲၤလၢသ့ၣ်လၢ်ခါဃၢၤတဘ့ၣ်. မ့ၢ်. မ့ၢ်ခုမိၢ်နီၤ. မ့ၢ်. ကပၢ်ဝါလီၤကရီလီၤဒီးလံဒီပုၢ်ဝဲၢ်. ဘၣ်ခုဘၣ်. ဟါ. မ့ၢ်ကးကီၤဘၣ်. တဲနနံၤလီၤယန့ၣ်ဒုး. သိးလဲလဲလၢ်, သိးအါတၢ်စူၤခါယဲ, ဘၣ်ဘၣ်တကိး ဒီပုၢ်ဒီဝဲၢ်, ဝါ, လီၤတံၢ်ကျါ ဒီပုၢ်ဒီဝဲၢ်, ကဒီဖိ. ဝါ, လီၤတံၢ်ကျါ, ဝါဂီၤ ဒီပုၢ်ဒီဝဲၢ်, ထံဆးအူ, ဖးဒိၣ်ကံ, ဒီပုၢ်ဒီဝဲၢ်ဧၢ, တနံၤညါဒုးလီၤတံၢ်ကျါ, တနံၤညါဒုးဃုအီၣ်ဃးအီၣ်မုာ်မးနီၤ ခုဘၣ်နီၤ, ဘၣ်တီၢ်ဂ့ၤမး ဒီပုၢ်ဒီဝဲၢ်, မၤထံဒိၣ်လီၤဒ်အဖဲမုၢ်ဃ့လီၤဘီ, ဘျီတၢ်ဂီၤညါဖဲထံဒိၣ်, ဝါ, ဒီပုၢ်ဒီဝဲၢ်ဧၢ, ကဒီတဘ့ၣ် 1 ကံလိနီၤ ကဒီဒီတကး, ကွၢ်ဂ့ၤမး ဒီပုၢ်ဝဲၢ်, တၢ်မ့ၢ်အမ့ၢ်တ့ၢ်နၤဒုးဆါမးအံၤ, တၢ်ဖးဒိၣ်ကံလိာ် မၤတဂ့ၤ, မ့ၢ်, မ့ၢ်ဘျုးဘ့ၣ်ယဲနီၤ. တၢ်ခံဘ့ၣ်ကွၢ်ဂ့ၤမးဒီပုၢ်ဝဲၢ်, ဝါဂီၤ, လၢဘ့ၣ်ယစံးဘၣ်ဃု, လီၤတံၢ်ကျါဒီပုၢ်ဝဲၢ်, ဖးဒိၣ်ကံနီၤ ကဒီမဲာ်ဖျိကျိဒုး မီၢ်မီၢ်အံၤဒုးပာ်လီၤ, လီၤတံၢ်ကျါလီၤ ဖးဒိၣ်ကံ, မ့ၢ်, ကဒီဒီတကးဒီပုၢ်ဝဲၢ်, ဒီးနမၤဒ်ပူၤဘ့ၣ်ဘ့ၣ်မး, မ့ၢ်, တကၠိမုာ်မုာ်, တကၠိမုာ်မုာ်က့ဒီး, ထီၣ်ကရီစီၤတၢ်ကကြၢး, အဝဲကွဲးမ့ၢ်ဘၣ်ဘၣ်ပတီၢ်ပတီၢ်လဲၣ်, မ့ၢ်, အိၣ်တသ့ဂ့ၤ, ကဲ, လီၤတဲ, သးကဲထံဒိၣ်တစဲးခုဘၣ်နီၤ, ဒိၣ်, ဒိၣ်ဒ်အသံ, ကၠီဝဲ, ဘိးဘီလၢမဟါဒုးဝဲက့ၤတသ့လံ, ဘိးပာ်လၢမဟါလံဧါ, ဘိးလၢမဟါလံ ကဟဲက့ၤဘျီ မုၢ်ဃ့လီၤ 2 နၣ်ရံၣ် 3 နၣ်ရံၣ်ဘျီ မုၢ်ခိၣ်စူၤဝါဒိၣ်လီၤ ပဟဲက့ၤတသ့လံ, ဘၣ်အိၣ်ဒီးလၢထံထံ, ခါခါမးမုၢ်ဃ့လီၤလံက့ၤတသ့လံ, လီၤတံၢ်ကျါ, န့ၣ်တကၠိမုာ်မုာ်, န့ၣ်တကၠိဒီးဘၣ်လီၤတံၢ်ကျါ, အန့ၣ်လီၤယၤ, အန့ၣ်, တဘ့ၣ်ဘ့ၣ်ဒုးကွၢ်ဂ့ၤက့ၤမး ဒီပုၢ်ဒီဝဲၢ်, ပာ်ဝါလီၤကဒီးလံခါ, ဘၣ်ကဘၣ်, မ့ၢ်အီၤ, ဝါ, လီၤတံၢ်ကျါ လီၤတံၢ်ကျါ, ဝါ, ကဒီဒီတကးန့ၣ်ဒီးလံ ဒီပုၢ်ဒီဝဲၢ်ဧၢ, ကွၢ်နီၤ, အဒိတံၢ်တဘ့ၣ်တဘ့ၣ်ဒီး, တဘ့ၣ်, ယမ့ၢ်, ယမ့ၢ်, သးခုက့ၤမး ဒီပုၢ်ဒီဝဲၢ်တနံၤညါဒုး လီၤတံၢ်ကျါ, ယမုၢ်ဂၤဧၢ, ဖျါဘၣ်ကိးကဒီဒီးမုာ်မး, မုာ်မး, ဘၣ်ဘ့ၣ်သ့ မ့ၢ်ပၢ်ဒီးမုၢ်ဂၤဒုး တလိၣ်ဟးဖျါဘၣ်ဝဲ, ယမုၢ်ဂၤဃးလီၤထံကဒီလီၤ, တဲသွဲပူၤ, ကဒီက့ၤဝဲလီၤ, လီၤတံၢ်ကျါလီၤ, လီၤတံၢ်ကျါလီၤ, မုာ်မး, မုာ်မး, ဒီပုၢ်ဝဲၢ် ဘၣ်ကိးဘၣ်ဘၣ်နီၤ, ဘၣ်ကိးဒီး, တခိၣ်, ယအီၣ်သ့ၣ်သ့ၣ်ဟုဘၣ်, ဘၣ်သ့ၣ်သ့ၣ် တၢ်စူၤခါယဲ ဟဲလီၤအီထံမး, မ့ၢ်, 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 တၢ်မ့ၢ်ဒၣ်အိၣ်က့ၤန့ၣ် နဘီသ့အီၣ်မးလီၤ နဘီသ့အီၣ်န့ၣ်, ထံဖးဒ့ယါန့ၣ်, တဲပတၢ်ပထီၣ်ဘၣ်ကိးလၢပှဲၤန့ၣ်ဘၣ်ဒီးမးဒီးလွဲနီၤ, မ့ၢ်, ပာ်ဝါလီၤကဒီးလံ ဒီပုၢ်ဒီဝဲၢ်ခဲခါဒ့, ထံကဒီးစဲးကဘၣ်, အထံထီလူလၢတကျါအံၤ, မ့ၢ် သးသ့ဘၣ်ဒီးဘၣ်. မ့ၢ် ဖျးလံဒီး သ့ဂံၢ်ကျါဒီးကဒီဝဲမုၢ်ဘၣ်တီၤဒီးကဘၣ်, မ့ၢ် ယထံၣ်လံ ယထံၣ်လံ ဖီဒီး ဖီဒီး ဖးဒိၣ်တၢ် မဲာ်ဘၣ်ထံဃာ်တဖ့နီၤ, ဖးဒိၣ်က့ မ့ၢ်ဘၣ်, န့ၣ်လံ, ဝါ လီၤတံၢ်ကျါ, တံၢ်ဆါလီၤဝဲ လီၤတံၢ်ကျါ, ဖးဒိၣ်တံၢ်, သးခုတံၢ်နီၤ, မ့ၢ် ဘံၣ်သ့လီၤနီၤ, မ့ၢ် ပှၤတဘိတဝဲ ကဒီထီၣ်ဝဲဘၣ်, ထံနံၤယဲ, ကဲထံဒိၣ်, ဝါလီၤယၤ, ဘၣ်ဘ့ၣ်ဘ့ၣ်ကဲ တၢ်အိၣ်မ့ၢ်မ့ၢ်အမ့ၢ်ကဲ, ဘၣ်ဒီး ယထံၣ်ကဒီစံၣ်ဒီးလံ, မ့ၢ် မ့ၢ်စံၣ်ဧါနဂၤ ဝဲဘၣ်ဒီး, ဝဲကဘၣ်ဝါလီၤဒီး ဝါလီၤဒီး, န့ၣ်န့ၣ် က့ၤထီၣ်က့ၤန့ၣ် ထံဧါန့ၣ် န့ၣ်ထံဧါ, ဝါလီၤလံ ဝါလီၤလံ, မ့ၢ်မ့ၢ်မ့ၢ်, ကွၢ်လံ ကွၢ်လံ ကွၢ်ဘၣ်တကိးဒီးပှၤ မုာ်မးဝဲ, တနံၤအံၤဒီးမုၢ်လီၤတံၢ်ကျါဒီးပှၤဝဲ, မုၢ်လီၤတံၢ်လီၤဒီးပှၤဝဲ, အဝဲဘၣ်ကိးဘၣ်ပှၤနီၤ, တထံၣ်ကဒီမုၢ်ဘၣ်, ခါဘၣ်နီၤ, ဒီဖျါလံတဘ့ၣ်, ဝါ ဝါပလီဒီးပှၤဝဲ, တၢ်သူသူဘ့ၣ်တဘၣ်, ညါဘၣ်ပျိဖးဒိၣ်ကံ, ပြူကဲကလၤဟဲက့ၤဆိကမိၣ်သးလၢမတၤဒ်လဲၣ်န့ၣ်, ဖးဒိၣ်ကံနီၤဒီးဝဲ, အံၤလီၤတံၢ်ကျါ, ကလၤဘူၣ်က့ၤထီၣ်လၢဝါဘီကၠီ, က့ၤထီၣ်ဒံးတဂ့ၤဒီး, ဖိမုၣ်ဖိခွါအဲၣ်ဝဲဒိၣ်ကတၢၢ်အံၤ, တၢ်တဘ့ၣ်ကပၢၤလၢကၢလီၤဒီးဖဲအံၤ, ကပၢၤလၢကၢလီၤ လဲၤကဘျံး, တၢ်သူသူဘ့ၣ်န့ၣ် တဘၣ်မ့ၢ်ဝဲလဲၣ်, မ့ၢ်ဘၣ်ဒီး ဖဲပထံၣ်ဘ့ၣ်န့ၣ်, မ့ၢ်န့ၣ်အစံၣ်ထီၣ်လၢတၢ်ဖီခိၣ်, ဝဲဝဲလီၤဖိဖိဒီး, မ့ၢ်, ဒိၣ်ထီၣ်မုၢ်, ဘၣ်ဘ့ၣ်သံအီၤ, ဘ့ၣ်သံဘၣ်ဒုးခုဘၣ်, က့ၤစံၣ်လီၤကဒါထံကျါလီၤ ဘၣ်ဘ့ၣ်သံလဲၤလဲၤလီၤ, အိၣ်ဒံး ဘၣ်ဘၣ်နီၤ, ဝါ မ့ၢ်တၢ်သးတဘ့ၣ်, ထံဆါလီၤနီၤ, မ့ၢ်, အဝဲဘၣ်ကိးဘၢဘၢလီၤတဘ့ၣ်, န့ၣ်ဒီးဒ်ကၠိဖိဒီးဝဲ, ပကလဲၤထီၣ်ဃုအီၣ်လိာ်ကွၢ်ဒီးတၢ်ဒိးတၢ်လၣ်လၢထးတကဲး, မ့ၢ်, ကန့ၢ်အီၣ်ကၢ်, မ့ၢ်, န့ၣ်မ့ၢ်န့ၢ်ဘၣ်က့ၤလီၤကွၢ်ဒီးကွၢ်လၢလၢ်နီၤ ဃုမိၢ်နီၤ, ဒ်ကျါလီၤယၤဃုမိၢ်, ကၠိဖိဒီးလံဒီးဝဲနီၤ, ထံဆါလီၤနီၤ ဃုမိၢ်နီၤ, ခုမးထံဆါ, ခုမးဒီးဝဲ ထီၣ်ဘၣ်တကိးဘၢဘၢနီၤ, မ့ၢ် တၢ်တကၢၤလၢယၤန့ၣ်ဘၣ်တီၤကဒီးဝဲမုၢ်ဘၣ်, သ့ၣ်ဂံၢ်ဖးလၢ်နီၤ ဒီပုၢ်ဒီဝဲၢ်, မ့ၢ်, မ့ၢ်ဘၣ်တီၤအိၣ်ပဒၢညၣ်လံ, သ့ၣ်ဂံၢ်ဖးလၢ်ကျါ အိၣ်ဝဲမုၢ်မး, တၢ်တကၢၤလၢ်ကျါ ဝဲအီၣ်ဖျးအီၣ်ဘၣ်တကိးကဒီးဖိမုၢ်မး ဒီပုၢ်ဒီဝဲၢ်တနံၤညါ, လၢမဲာ်ချူကျိထီၣ်န့ၢ်လၢထံခံလံ ဖဲညါဒုး, ဘၣ်သူဘၣ်, ဝါ လီၤတံၢ်ကျါ, ဘ့ၣ်သံဟီ, ဝဲတၢ်ဘ့ၣ်ဒိၣ်တၢ်ဂ့ၤရၣ်, တၢ်ဘ့ၣ်ဒုး ဒိၣ်တၢ်လီၤဂာ်ခုပၢ်ဝဲဒုး, လီၤတံၢ်ကျါ, ဝါဂီၤ ဒီပုၢ်ဒီဝဲၢ်, လၢတဘ့ၣ်ဖးဒိၣ်, ဝါ လီၤတံၢ်ကျါ, လီၤတံၢ်ကျါဒီးဝဲ, ဒီပုၢ်ဒီဝဲၢ်နီၤ, ဂီၤဒိၣ်စံၣ်တၢ်ဘ့ၣ်, ဘ့ၣ်ဒုးနီၢ်စံၣ် ကွၢ်ဂ့ၤက့ၤမး ဒီပုၢ်ဒီဝဲၢ်, တၢ်စူၤခါသ့ၣ်, ဝါ လီၤတံၢ်ကျါ, ဝါပလီၤ ဒီပုၢ်ဒီဝဲၢ်အံၤ, ဖးဒိၣ်စံၣ်တၢ်တဘ့ၣ်, လီၤဂာ်ခုပၢ်အံၤလီၤတၢ်တဘ့ၣ်, လီၤဂာ်ခုမိၢ်တၢ်တဘ့ၣ်, လၢဖံ မိၢ်သူဃာ်, မိၢ်သူဃာ်န့ၣ် လီၤဃာ်နၤလၢဟီ လီၤဃာ်နၤလၢလီၤတံၢ်လီၤအံၤဒီပုၢ်ဝဲၢ်, မ့ၢ်အကဘၣ်, မ့ၢ်ဝဲ, အဃးကဘၢဘၣ်န့ၣ်ယၤ, တၢ်တဘ့ၣ်လီၤဃာ်နၤယဲလီၤအံၤ, လီၤတံၢ်ကျါ, ဘၣ်ဒီးနီၤ, တၢ်စူၤခါယဲသ့ၣ်ဖျါကဒီးမုာ်မးဒီပုၢ်ဝဲၢ်, ဘၣ်ကဒီးလီၤဒီပုၢ်ဝဲၢ်နီၤ, လီၤတံၢ်ကျါလီၤဒီပုၢ်ဝဲၢ် န့ၣ်တစူၤဖိဒီးလံနီၤ, တစူၤမုာ်မုာ်တၢ်တဝီညါ, ဒိၣ်ယဲနီၤ, ပှၤလဲၤလဲၤဒီပုၢ်ဝဲၢ်, ထံဆါလီၤဒီပုၢ်ဝဲၢ်နီၤ, ပန့ၢ်ဒီးတစူၤဖိဒီးလံနီၤ, လီၤတံၢ်ကျါ, ဝါ ကဒီးစံၣ်ဖျါအံၤ ကွၢ်ဖျါကဘၣ်, ဘၣ်ဒီးလၢသ့ၣ်ပူၤပူၤဖိ, ကဘၣ်, ကဒီးကလီၤကျါနီၤ, နနကုဒုန့ၣ်, ဒီးဘၣ်ဒီးသ့ၣ်ပူၤပူၤခိၣ်ဒီး, ကဒီးပိာ်ခွါဒီးလၢအၢလံဒီး ဂ့ၤထီၣ်ဘၣ်ယၤ, နသုးခိၣ်ဒုန့ၣ် ယကွၢ်တၢ်အါယၤယဘၣ်ဟုဘၣ်, ဒီးအါယၤဒီးဘၣ် ကမိၣ်ဖျါဒၣ်သ့ၣ်နီၤ, န့ၣ်န့ၣ်ဒီး ပကွၢ်ဘၣ်တကိးကွၢ်, ဘၣ်ဘၣ် ဘၣ်ဘၣ်ဘၣ်, ထံမုၢ်ကိးဘျုးဘ့ၣ် ဒီး, ထံကဒီးရၤ. ညၣ်ဘၢပျိဒီးဝဲအံၤ. ညၣ်ဘၢပျိတသွါဘၣ်နီၤ. ညၣ်ဘၢပျိလီၤဒုးလီၤတံၢ်ကျါ. ဖးန့ၣ် ဖးန့ၣ်. ကဒီးန့ၣ်နီၤခု, ဒီပုၢ်ဒီဝဲၢ်, တၢ်မ့ၢ်တၢ်ဖိပြံဖိပြီ, ကဒီးထံဖိကျိဒုးပြံနီၤကဘၣ်နီၤ. ပြံဧါ. ပြံသ့ဝံၤဝံၤလီၤ ဒီပုၢ်ဒီဝဲၢ်. လီၤတံၢ်ကျါလီၤ. က့အီလိာ် ပက့ၤက့အီလိာ်ဒီး သွံၣ်ဖးအံၤဒ့ခံဒ့လၢကျဲ, က့အီဒ့ခံဒ့လီၤ ဒီပုၢ်ဝဲၢ်. ထီၣ်တၢ်ထီဘၣ်. တၢ်နံၤညါဒ်ပကထီၣ် ဒီးတၢ်မီၢ်အံၤလီၤ ဒီပုၢ်ဝဲၢ်. ထီၣ်မီၢ်ကဲ မူခိၣ်ကတူာ်ဒီး ပမူဖိခွါအိၣ်ဝဲလၢဟံၣ်ခံဂၤ, မ့ၢ် ဒီပုၢ်ဝဲၢ်, ညၣ်ဘၢပျိကျါဆံးကျၢၤဟီကဘၣ်. ဆံးဘၣ် ကမူဝံၣ်ခဲလၢာ်. မ့ၢ်ကၠိတဲာ်ဒီးခိၣ်ဒုး, ကၠိတဲာ်လၢတဂ့ၤ, နကၠိတဲာ်မးမးဘျီ အီၣ်တသ့အီၣ်တဘၣ်. ဒီပုၢ်ဒီဝဲၢ်ဧၢ, ညၣ်ဘၢပျိအမး, ညၣ်ဘၢပျိလၢဒုး, အဂီၢ်မ့ၢ်သွါဒုးန့ၣ် တထိမုာ်မုာ်နီၤ, အစှၤပၠးပှၤကျါ, အစှၤယၤ, မ့ၢ်ဘ့ၣ်သံ, မ့ၢ် နဘ့ၣ်သံဘၣ်, နက့ၤကၠီလၢဟံၣ်နဘၣ်ဟးဘ့ၣ်ဒီးဟံၣ်နမီၢ်ဘၣ်. ဘ့ၣ်တန့ၢ်ဘၣ်ကဘၣ်, ဘ့ၣ်တန့ၢ်ဘၣ်ကျးပျၢ်ကွံာ်, ဘ့ၣ်မ့ၢ်န့ၢ်ကျးအီလီၤ. ဒီပုၢ်ဒီဝဲၢ်နီၤ, ညၣ်ကဒီဖိ ညၣ်ဘၢပျိဖိ, လီၤတံၢ်ကျါ, မ့ၢ် ဘ့ၣ်တချုးဘၣ်ကျးပျၢ်ထီၣ်က့ၤလီၤ ဒီပုၢ်ဝဲၢ်နီၤ, မ့ၢ် ပကွၢ်လၢထးမ့ၢ်ထံကဒီဖဲဖဲဖျးဒီးနီၤ, မ့ၢ် မ့ၢ်ထံအဒုး ပကွၢ်လၢထံကဒီနီၤ, မ့ၢ် ညၣ်လံမ့ၢ်မ့ၢ်ဘၣ်ကဒီးလီၤကဘၣ်, မ့ၢ်အီၤ, ထံချံအီၤ ထံချံဒီးညၣ်လံအိၣ်မုာ်, တၢ်လၢထံချံန့ၣ် ညၣ်လံအိၣ်ဝဲမုာ်မးကဘၣ်. ညၣ်လံအီၤ, ယကခိးဒီးန့ၢ်နၤသွံၣ်ဒံး, ဖီမ့ၢ်မူနီၤကဘၣ်, နီၤ, ကဘၣ်ဒီးညၣ်လံနီၤ. တၢ်ပူၤဖးယီၤယၤကဘၣ်. ထီၣ်ခိၣ်ခိၣ် ညၣ်လံထီၣ်ခိၣ်ခိၣ် ဒီပုၢ်ဒီဝဲၢ်, ကွၢ်ဘၣ်တကိး, မၤလၢန့ၣ်လီၤ မ့ၢ်ယၤကဘၣ်. ဝါ, ဖးဒိၣ်ကံ, တၢ်လီၤလၢသွံၣ်, ဒီပုၢ်ဒီဝဲၢ်ဧၢ, သးခုမး တနံၤညါဒုး ပန့ၢ်ညၣ်လံခံဘိနီၤ. ဖးဒိၣ်ကံနီၤ သးခုပျံၤ, ထံဆါလီၤကဘၣ်, ထံဖိကျိဖိဆံးယဲဒုးန့ၢ်ဘၣ်ညီစဲးနီၤ. တံၢ်ကျါ, မုာ်မး ဒီပုၢ်ဒီဝဲၢ်ဧၢ, ထံချံန့ၣ်ညၣ်လံဝဲမုာ်မးနီၤ, ထံထီၣ်ပၢထံချံ, မ့ၢ် ပလဲၤဃုအီၣ်ဘၣ်တကိးလၢခုထံဖီနီၤ ဒီပုၢ်ဒီဝဲၢ်, တၢ်သွံၣ်တဘ့ၣ်ယကွၢ်, ပကဝဲဒၣ်တၢ်မီၢ်အံၤလီၤနီၤ ဆိကမိၣ်နီၤ, မ့ၢ် ပက့ၤကွၢ်ဘၣ်တကိးဆၢထံးဒီးခဲကိးမးနီၤ, ယဲ ဘၣ်ကျီန့ၢ်လၢယၤလါနီၤ, ဘၣ်ကျီယၤလါ, မ့ၢ် လါန့ၣ်အဝဲ, ကဝံၤဒီးကသးဒီး, မ့ၢ် ကွၢ်ဒၣ်ယၤဘၣ်ဒီး, အိၣ်လၢၤဘၣ်ကဘၣ်, တၢ် အဝံၤဝဲအနၢမူဒီး, လဲၤဖျါအီၣ်ကဒီးလၢခုထံဖီကျါ, န့ၣ်အကဘၣ်, ထံလဲၤသံ, ကျီန့ၢ်လၢယၤလါဘ့ၣ်, မ့ၢ် ကဲ ဒီပုၢ်ဒီဝဲၢ် ပှၤကျီန့ၢ်ယၤလါတဘ့ၣ်ဘျီ ပကွၢ်ဘၣ်တကိး ပကဒီတထံၣ်နီၤ, ကဒီဒုးကွၢ်ဂ့ၤက့လီၤတနံၤညါဒုး, တၢ်မ့ၢ်ပသုးခိၣ်ဒူဒုးကျါလၢာ်လံ ဒီပုၢ်ဒီဝဲၢ် ပကဝဲအီၣ်ဒၣ်တၢ်မီၢ်အံၤလီၤနီၤ. ဒီပုၢ်ဒီဝဲၢ်နီၤ တၢ်ခါဒုးပကျီန့ၢ်ပယၤလါဝံၤလံနီၤ, မ့ၢ် ပကလူလီၤကွၢ်ဆိပဆိသ့ကဒီးဖဲသွံၣ်ပိတဝီနီၤ, မ့ၢ် ဒီပုၢ်ဒီဝဲၢ်ကွၢ်လံ, ညါစဲးဖိက့ ဒီးန့ၣ်ဒီးလီၤတံၢ်ကျါလီၤ ဒီပုၢ်ဝဲၢ်, ထံဆါလီၤယၤနီၤ ဆိကမိၣ်အံၤ, ဒီပုၢ်ဝဲၢ်နီၤ, ဘၣ်တအီၣ်မုာ်နီၤ ဒီပုၢ်ဝဲၢ်, ဘၣ်တအီၣ်မုာ်မုာ် ဒီပုၢ်ဝဲၢ်, တံၢ်ကျါလီၤယၤ, ဘ့ၣ်ဘ့ၣ်ဒုးသွါဂ့ၤမး ဒီပုၢ်ဝဲၢ်, သွါဂ့ၤမးနီၤ, မ့ၢ် ထံဆါလီၤဒီပုၢ်ဝဲၢ်, ပကဒဲးအီၣ်ဘၣ်တကိးခုထံဖီ, ဒီးဘ့ၣ်ဘ့ၣ်နီၤ ဒီပုၢ်ဝဲၢ် ကွၢ်ဂ့ၤဂ့ၤမး, ကွၢ်ဂ့ၤနီၤ ဆိကမိၣ်သးခုမးနီၤ, ညၣ်လံခံဘိဒီပုၢ်ဝဲၢ်နီၤ, တံၢ်ကျါလီၤနီၤ ဆိကမိၣ်နီၤ, ဝဲဘိမ့ၢ်ဖီၣ်နၤကၠိစုခံပာ်န့ၢ်က့ၤဘၣ်ဒီး, လီၤတံၢ်ကျါ ကဲ ပကလူလီၤလၢပကုဘိယါ ဆိကမိၣ်, ဘျီကဖျးပၠးကွၢ်တၢ်လိၣ်ထံၣ်နီၤ, လၢပဟဲအိၣ်ကီၢ်ဖျးဘၣ်တၢ်လိၣ်မး, လၢကဖျးပၠးကွၢ်နီၤ, ညါတအီၣ်မုာ်မုာ်ဒီပုၢ်ဝဲၢ် ဃုအီၣ်ဃုအီတၢ်တနံၤညါဒုး, လီၤတံၢ်ကျါ, မ့ၢ်, တၢ်မ့ၢ်တၢ်မ့ၢ်ကွၢ်လၢပကုဘူဒုးကွၢ်လၢအယၤဘၣ် ပကုခံဖျိဒိၣ်, ကုခံဖျိ, တထံၣ်ဘၣ်ကုဝါဘၣ် sorry, နကုမူ, ကုမူနီၢ်ဒီးလီၤတဲာ်တကးကျဲ, ကုမူနီၢ်ဒီး ကုမူမံခ့ကါတဲ ယမံခ့မုာ်ဒီး, ပှၤတဂၤတၢ်, မ့ၢ်အပီထီၣ်ခံပှၤမံခ့ကိးဘျီဒီး ယံၤနဖျးထံညါဟးက့ၤစံၣ်လီၤဒီဒူၣ်ဒီးကဘၣ်, အိၣ်ဝဲညါဖိပြံကျါန့ၣ်, ဘၣ်ကဘၣ်, ညါလံဧါ, စံၣ်ပာ်ယံၤလံကါသၢ, ညါလံ, အဝဲဒၣ်တဘၣ်ဘၣ်ညါလဲၣ်, ကဒီ, ကဒီတအိၣ်ဝဲ, ကဒီတအိၣ်ဝဲနီၤ တၢ်ဝဲန့ၣ်, ဖဲမဟါကဝီၤဒီးကဒီဂ့ၤမး ဝဲဂ့ၤမး, ဟဲထီၣ်ဘၣ်ဒီးမဟါကဝီၤ, ဘၣ်ဘၣ်ဒီးပဝဲပကဒဲးဘၣ်ကီး ခိၣ်ဆံဖီ, ဒဲးဘၣ်တကိးလၢခိၣ်ဆံဖီဒီး, ခိၣ်ဆံဖီဘီဘီဒီးဒီးဝဲ, ဘၣ်တကိးလၢခိၣ်ဆံဖီအံၤ, နမူနဆၢဒီပုၢ်ဝဲၢ်အံၤနီၤ, ဂ့ၤမးဒီပုၢ်ဝဲၢ်, မ့ၢ် မ့ၢ်မၤအီၣ်လီၤအံၤ ဒီပုၢ်ဝဲၢ်နီၤ လူန့ၣ်န့ၣ်, ဘီကံနီၤ ပှၤဂ့ၤက့ၤမး, ဘၣ်သ့ၣ်သ့ၣ်ကန့ၢ်နီၢ်တဝ့ၢ်ဖိနီၤကဘၣ်နီၤ, မ့ၢ်, လၢအကဲကံကူၣ်ဆံဒီးကျါလီၤန့ၣ်နီၤ, မ့မ့ၢ်ကံကူၣ်ဆံဒီးကျါလီၤန့ၣ် တဲတဂ့ၤ သိးဒုး, နန, သိးနနစ့ၢ်ခါဒုး, ယဝါလီၤတဘူၣ်ဘၣ်ယဲ, အအါကလၢမး မ့ၢ်, တၢ်အိၣ်တအါဘၣ်, မ့ၢ်, တၢ်လီၢ်အိၣ်မ့ၢ်လဲၣ်ဒုး ခိသူခိၣ်မ့ၢ်လဲၣ်ဒုး အအိၣ်အါယဲၢ်ကဘၣ်, တၢ်လၢဝဲပာ်ထံကျိ လၢဝဲပာ်ထံကျိဘျီ, ဝဲတစဲးဖိ ယဘၣ်တကိးခုၣ်ထံဖီ ဒီပုၢ်ဒီဝဲၢ်မုာ်မးနီၤ, ပာ်ဖဲးဒ်ခါခါဒုး, တၢ်ကစီၣ်စ့ၢ်ကီးကဲဒုး ဟးလၢထံနၢ်ကွၢ်ခံသ့ကယီကယီဒီပုၢ်ဝဲၢ်, မ့မ့ၢ်မူခိၣ်မ့ၢ်စူၤဒုး ဟဲထီၣ်တဘူၣ်ဘၣ်, မ့ၢ်ပူၤကျိတကျိဒုးဖးန့ၣ်, မ့ၢ်, မ့ၢ်ဘၣ်. မ့ၢ်, ဖိပြံနီၤကဘၣ်နီၤ, အထူၣ်ပြံ, မ့ၢ်, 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 အိၣ်ကဘၣ်. က့ၤဆါ, ဒီပုၢ်ဒီဝဲၢ်, ကံကူၣ်ဒီးဒ့ခံဒ့, ကံကူၣ်ဒီးဒ့ခံဒ့, က့ၤဒဲးအါထီၣ်ဒီးလၢလါဒီး ဖဲထံဖီဘျုးဖိလံ, မ့ၢ်, က့ၤဒဲးအါထီၣ်ဒီးလၢလါဘျါဒီးနီၤ, မ့ၢ်, မ့ၢ်ဘၣ်ဘီလဲၤလဲၤဒုး နမူစိဝဲဒၣ်, ပှၤမ့ၢ်ဘီလဲၤလဲၤဒုး ယဲဒၣ်ယအီၣ်ဝံၣ်တဲလီၤ, မ့ၢ်, အီၣ်ဝံၣ်တပှၢ်နမူဒီးဝဲ, မ့ၢ်, ဒီးမ့ၢ်, ကံကူၣ်ထံဒီးလၢပကဆွံလီၤဖဲနီၤ, မ့ၢ်ကဘၣ်, တၢ်ဒၢးပကဲယၤ, ကဲ တၢ်ဟဲဆွံလီၤကထၢကုထံဒၣ်, တၢ်ထံကျါယၤ, တၢ်ထံကျါ, နဒီးခုၣ်ဖီတပူၤခံပူၤလံဒီပုၢ်ဝဲၢ် ပက့ၤဃုအါထီၣ်ဒီးလၢလါကဲကီး, မ့ၢ်, မ့ၢ်, ပာ်လီၤဖဲဒီးကမ့ၢ်နီၤ, မ့ၢ်, က့ၤတိလီၤသးလၢလါလီၤယၤကမ့ၢ်, မ့ၢ်, က့ၤတိလီၤသးလၢလါတီၤနီၤဒီပုၢ်ဝဲၢ်နီၤ, မ့ၢ်, ကဲဒီပုၢ်ဝဲၢ်နီၤ ပကဘဲအီၤဒီး ဖးအံၤနီၤတဒ့ခံဒ့နီၤ, မ့ၢ်, က့ၤဖီနမူကဒီး, မ့ၢ်. နမူဝဲ, သးအၢထီၣ်လံဒီပုၢ်ဝဲၢ်, မ့မ့ၢ်မ့ၢ်ထီၣ်တုၤလၢသံဒဲကျါန့ၣ်ဒုး သွဲဖးအံၤဘီဘီလီၤဝဲဒၣ်န့ၣ်, နန, မ့ၢ်, ကဲလီၤလီၤ သးအၢထီၣ်ဒိၣ်မး. ကဲကဘၣ်, မ့ၢ်, ထၢကျီဘီ, ထဲနဘၣ်ဃုအီၣ် နဘၣ်ကျီ, တဘီယဘၣ်, ဘီဘၣ်, ဒီပုၢ်ဝဲၢ်, ဘၣ်မၤအီၣ်ထဲဂၤမံၤဂၤမံၤ ဒီပုၢ်ဝဲၢ်နီၤ, တၢ်လုၢ်အသးသမူဒ်ညီဘၣ်နီၤ ကမ့ၢ်နီၤ, မ့ၢ်, ဘၣ်မၤ, တၢ်ယံၤအီၤဒီးဘၣ်မၤအီၣ်ဒီး မ့ၢ်ဧါ, မ့ၢ်ဧါ, ဒ့ခံဒ့ကဲကဘၣ်, ကအဲၣ်လီၤ, ဖီနမူကဒီကျါ, အအိၣ်ဒီဒူၣ်, လၢကျါလၢလီၤရၣ်, ဘၣ်က့ၤဖီနမူဘၣ်, လၢကဒီကျါန့ၣ်, အလီၢ်ခံအဂုၤမီၢ်ကီၢ်, ဘၣ်တဘၣ်အီၣ်ဝံၤ, ဝံၤ, အနမူ, န့ၢ်အီၣ်တၢ်ဒိးတၢ်လၣ်ဒုးတအါဘၣ် ဒီပုၢ်ဒီဝဲၢ်, တၢ်အၢထီၣ်ခံးထီၣ် ထီၣ်တတုၤလၢတၢ်ဒိးတၢ်လၣ်ကျါဘၣ်. အါလံကါန့ၣ်, မ့ၢ်, ကဲပကဒဲးအီၣ်သွဲဖးအံၤကမီၤအံၤနီၤ ဒီပုၢ်ဝဲၢ်နီၤ, မ့ၢ်, ပက့ၤဖီနၢမူအီၣ်လီၤ ကမီၤမီၤအံၤန့ၣ် နက့ၤအဲၣ်လီၤဘျီက့ၤဖံးဘၣ်ဒဲး, မ့ၢ်ဘၣ်, အကဲဘၣ်က့ၤအဲၣ်လီၤမီၤ, နမူစွဲဒီပုၢ်ဝဲၢ်, နမူဂၤဒီး, မ့ၢ်, နမူဂၤန့ၣ် ဘၣ်သးဘဲမး ဒီပုၢ်ဝဲၢ်, မ့ၢ်, ပတံၤကျါ, ပကက့ၤတိၢ်လီၤသးလၢလါတတီၤနီၤ ဒီပုၢ်ဝဲၢ်နီၤ, မ့ၢ်, ပက့ၤဒဲးအီၣ်ဘၣ်တကိးဒီးလၢထံခိၣ်ထံဒီးလၢ အဝဲ ထံဖီနီၤ, မ့ၢ် ကဲ ဒီပုၢ်ဝဲၢ် ခါခါဒုး ပဟးက့ၤတုၤလၢ ခုၣ်ထံဘိကျါလံနီၤ ဒီပုၢ်ဝဲၢ်, လၢပက့ၤအီၣ်က့ၤခုၣ်ထံဒီးကျါလံ ဒီပုၢ်ဝဲၢ်, မ့ၢ်ဧါ, တၢ်ဘၣ်ကျဲခုဘၣ် မ့ၢ်, ဘၣ်ကျဲဘျီကဲလီၤ. ဘၣ်ခုဘၣ်. တၢ်ဆဲးလးလၢလၢထံခိၣ်ဒီး, တဲလၢအဝဲထံဖီလာ်ထီၣ် ဒီပုၢ်ဝဲၢ် ကဲပညီလီၤ, မ့ၢ်, အီၣ်ဝံၤ, နမူ, မ့ၢ်, ညါခံစံဖီခိၣ်ခံခိၣ်, မ့ၢ်, ဒီးတၢ်ဒိးဒ့ခံဒ့နီၤ, ဒီးတံၤကျါခုဘၣ်, တံၤကျါလၢကက့ၤဃုကွၢ်အါထီၣ်ကွၢ်ဒီးတၢ်ဒိးလၢန့ၣ်တကဲးမး, မ့ၢ်အါထီၣ်ဒံးနီၤ, မ့ၢ်, ကလဲၤကလီၤ ပကက့ၤတိၢ်လီၤသးလၢဘၣ်တီၤယၤကမူနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ဒဲးအီၣ်တၢ်ဒိးဝံၤလံဒီး ဒဲးအါထီၣ်ဒီးခုၣ်ထံဘိတကဲးနီၤ, လီၤတံၤကျါလၢယၤကမူ, လီၤတံၤကျါ, ဒီပုၢ်ဝဲၢ် ဒဲးခံခိၣ်ဒီးတကဲးဖိနီၤ, မ့ၢ်, ဒဲးအီၣ်ဒ်နီၢ်တူၢ်ဘျီၣ်ဒဲးဒဲးခံဒ့ ခုၣ်ထံဖီ, ခံခုၣ်ထံဒီး ဒီပုၢ်ဝဲၢ် ပန့ၢ်အီၣ်တၢ်ဒိးတနံၤညါလီၤတံၤကျါ, တံၤကျါနီၤ ဒီပုၢ်ဝဲၢ်, ဒီးသုးဖးအံၤဒီးဒ့ခံဒ့, ဘၣ်တဝ့ၢ်, ဘၣ်တဝ့ၢ်မုာ်မုာ်လဲၣ်, မ့ၢ်, လီၤတံၤကျါလီၤ, လီၤတံၤကျါလီၤ, တံၤလီၤ ဒီပုၢ်ဝဲၢ်, ပတဲအါလီၤဘၣ် ပကက့ၤတိၢ်လီၤသးလၢဟံၣ်လီၤနီၤ ဖုမိၢ်နီၤ, မ့ၢ်, က့ၤတဲအီၣ်ဘၣ်တကိးတၢ်လၢဟံၣ်လီၤ ဒီပုၢ်ဝဲၢ်နီၤ, မ့ၢ်, က့ၤတိၢ်လီၤသးလၢဟံၣ်လီၤနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါဒံးဟဲက့ၤတုၤလၢဟံၣ်လံနီၤ ဒီပုၢ်ဝဲၢ်နီၤ, ပန့ၢ်ခုၣ်ထံဖီဒုးဒီဒူၣ်နီၤ ဖုမိၢ်နီၤ, ခုၣ်ထံဖီဒုးအဘီပာ်အဘီဘၣ်ပာ်နီၤ ဒီပုၢ်ဝဲၢ်နီၤ, ဝဲဒုးအဘီကျါဒုးနမူတပှၢ် ဒီပုၢ်ဝဲၢ် နမူတပှၢ်လီၤမ့ၢ်, လီၤဒီးနီၢ်တူၢ်ပျိဒီးတစဲးဖိနီၤ, လီၤတံၤကျါလီၤ, မ်ဒုးဒီးသွဲဖးအံၤနီၤ ဒီပုၢ်ဝဲၢ်နီၤ, သွဲဖးအံၤလီၤဒီးပကဖီတကဒီးနီၤ, လီၤပၢ်ဒီးခံခိၣ်ထံဒီးတစဲးဖိယဲ ဒီပုၢ်ဝဲၢ် ခံခိၣ်ထံဒီးလီၤသ့သီလီၤဒီးကမူ, ဒီပုၢ်ဝဲၢ်, ခံခိၣ်ထံဒီး, ဖးညါကဲနီၤ, တံၤကျါလီၤယၤခုကမူ, ခုၣ်ထံဖီဒုးလၢခံဖိယဲ ဒီပုၢ်ဝဲၢ်နီၤ, တံၤကျါလီၤ ခုၣ်ထံဖီဒုးဘၣ်တဝ့ၢ်မုၢ်နီၤ ဒီပုၢ်ဝဲၢ်, လၢဒီပုၢ်ဝဲၢ်နီၤ, လၢပကဒီး, ခံခိၣ်ထံဒီးလၢခါယဲနီၤ ကမူနီၤ, လၢခါပဒဲးအီၤလၢ ခုၣ်ထံဘိဝဲလၢကျါ ဒီပုၢ်ဝဲၢ်နီၤ, တံၤကျါလီၤနီၤ, တံၤကျါ, ဒီပုၢ်ဝဲၢ် ဝံၤဝံၤလီၤ လၢပကဒီးနီၤ ဒီပုၢ်ဝဲၢ်, ဆှၢဃ့ကဒီးဒီးပကထုးဒီးကလီၤနီၤ ကမူနီၤ, အဝဲဒုး ကခံဘျီ ဒီပုၢ်ဝဲၢ်လံ, ပဘၣ်တကိးလၢကဒီး, နန, တနံၤညါဘၣ်လီၤအီၣ်နီၤ ဒီပုၢ်ဝဲၢ်နီၤ, ဖီဒီး, သွဲဖးအံၤဒုးလီၤတံၤကျါလီၤ, ဒီပုၢ်ဝဲၢ် ပန့ၢ်အီၤကဒီး, သ့ဃၢၤဘၣ်ဒံးဘၣ်နီၤ, သ့ဃၢၤဘၣ်ဒံးဘၣ် ဒီပုၢ်ဝဲၢ်, ထံဆါလီၤယၤခုကမူ, တံၤကျါလီၤ ဒီပုၢ်ဝဲၢ်နီၤ, ပလဲၤတၢ်ယံာ်ယဲ ပဟဲက့ၤတၢ်ယံာ်ယဲကဒီးထီဘိကဲးကဲးလံနီၤ ကမူနီၤ, ကဲပတဲအါလီၤဘၣ် ဒီပုၢ်ဝဲၢ် ပကသ့ဝဲဆှံဆိပတၢ်ဒိးတၢ်လၣ်ဒီးတၢ်ဖီခိၣ်ဖိဃၢ်လီၤ ပသ့အီၤဘၣ်တကိးခဲကိးနီၤ, ကဲ ဒီပုၢ်ဝဲၢ်နီၤ ခါခါဒုးသ့ဃၢၤဝံၤလံနီၤ ခုၣ်ထံဘိလီၤဒုးဒီဒူၣ် နီၤ, ခုၣ်ထံဖီနီၤ ဒီပုၢ်ဝဲၢ်, အဝဲခုၣ်ထံဖီနီၤ, မ့မ့ၢ်လၢခံခိၣ်ဒီးကျါ ပသ့ဃၢၤဘၣ်ဒံးဘၣ်, သွဲဖးအံၤဒီးနီၢ်တူၢ်ပျိဒုးသ့ဃၢၤတဝံၤဒံးဘၣ် ကဒီးလၢပတပၢဘၣ်အံၤဒံးဘၣ်နီၤ, ပကဒီးလၢဘၣ်လၢပၢအံၤဘၣ်နီၤ, ဘၣ်သ့ဃၢၤကၠီကၠန့ၣ်လီၤနီၤ, လီၤဒုးပကဒိးထီၣ်ဆိလၢပခုၣ်ထံဖီနီၤ, ခုၣ်ထံဖီဘဲဆိဝဲန့ၣ်နီၤ ကမူနီၤ, တံၤကျါနီၤ, တၢ်မၤထံအါတကဲးဘၣ်ဒီးကမူ, ကဲအါခုၣ်ထံဖီ ဒီပုၢ်ဝဲၢ်, ခုၣ်ထံဖီစၢ်ဘၣ်, ထံအါဘျီပဘိဝံၤက့ၤခဲကိးယၤ, အကဲအဖီန့ၣ် အဘၣ်ဒီးအဘဲတချ့ဒ်သိးအဘိဘၣ်ဘၣ်ဒီး, ယဆိကမိၣ်, ဒ်န့ၣ်, သ့ၣ်ညါ, ယၤတဘၣ်ယဲ, အဖီဒီပုၢ်ဝဲၢ် အဖီယိယိနီၤ တၢ်လီၤဒုး, ဖီယိယိစၢ်က့ဘၣ်, ဖီယိယိလီၤ, မ့ၢ်လၢတၢ်လီၢ်အဖီဘိနီၤ, အဖီဘိ, ကမၤလီၤဃုာ်လီၤနီၤ, အီၣ်မ့ၢ်တလၢာ်ဘၣ်ဒီးပှၤဂ့ၤအီၤ, ဒီပုၢ်ဝဲၢ် ဝဲဒုးပကဒိးထီၣ်ပာ်ဆိကဲလီၤနီၤ ကမူနီၤ, အမ့ၢ်ဘျ့မးနီၤ ပကကၠီလီၤနီၤ, ဆၢကတီၢ်ခါခါဒုး ဒီပုၢ်ဝဲၢ် ပကဒိးထီၣ်ဆိ အဝဲဒၣ်ခုၣ်ထံဖီ, ဘျီပကသ့ဝဲဆှံဆိတၢ်ဃၣ်ဃၢၤကျါထံနီၤ, သ့အီၤဘၣ်တကိးဒီးခဲကိးနီၤ, ကဲ ဒီပုၢ်ဝဲၢ်နီၤ ခါခါဒုး, ပသ့ဝဲဆှံပကဒီးဝံၤလံနီၤ ကမူနီၤ, ပကဒီးပညၣ်ဖိနီၤ ဒီပုၢ်ဝဲၢ် ပန့ၢ်အီၤဒုး အိၣ်တစဲးဖိကဲတၢ်နံၤညါနီၤ, ဒီးဒုးဒီး, သွဲဖးအံၤ နီၢ်တူၢ်ပျိဒီးဒုးသ့ဃၢၤဝံၤလံနီၤ, ဒီးညၣ်ဖိတၢ်ဒိးတၢ်လၣ်ဝံၤလၢာ်လံ, ဝံၤလၢာ်လံ, အဝဲဒၣ်ဒီးခုၣ်ထံဝံၤဒုးဘဲထီၣ်လံနီၤ ဒီပုၢ်ဝဲၢ် ပညါဒုး, ဒ်ဘဲဒ်ဂ့ၤလီၤယၤ ကမူ, နီၤ, ဃ့ၢ်ဒီးပျၢ်နီၤ ဒီပုၢ်ဝဲၢ်နီၤ, အဝဲဒုး, ဃ့ၢ်ဒီးနီၢ်တထံၣ်ဖိဒီး, အဘျ့ဒီးအဘျ့လံ, ဃ့ၢ်မ့ၢ်ဘျ့ဒုးဝံၤဒၣ်ဟီ, ဆၢကတီၢ်ခါဒုးပကဆူလီၤပမိၢ်ဂံၢ်သၣ်နီၤ, မိၢ်ဂံၢ်သၣ်လၢပကဖီကဒီးဂီၢ် ဒီပုၢ်ဝဲၢ်နီၤ, ပကမၤဃုဒီးသုဖးအံၣ်လီၤနီၤ ဃုမိၢ်နီၤ. ဝဲဒုး ကၠီလီၤခုထံဘိလီၤဒုး တ့ထီၣ်တၢ်သူလီၤနီၤ. ဝံၤပမၤဝံၤဟီကဒါက့ၤဒီးခုထံဖီနီၤ. တံကျါလီၤယၤ ဃုမိၢ်. ပဘၣ်တကိးဒီးဟီဒီပုၢ်ဝဲၢ်က့ၤ ခါဒုးမူခိၣ်စူၤပြံဘၣ် ဒီပုၢ်ဝဲၢ်, မူခိၣ်စူၤရၤမး. ဟဲက့ၤတၢ်ဒီးဘၣ်ညီတီက့လီၤနီၤ. ဟဲက့ၤဒီးသ့ဝဲဆှံအီၣ်ဝံၤဒီး ဒီပုၢ်ဝဲၢ်မူခိၣ်စူၤက့လီၤ. မ့မ့ၢ်တဲဝဲဒၣ်ထံခံဒုး ဟဲက့ၤတန့ၢ်ဘၣ်တခီညါဒီး မ့ၢ်ဖျိကျိတဆါအံၤဘၣ်. လီၤတံၢ်ကျါယၤနီၤ ဃုမိၢ်န့ၣ်. လီၤတံၢ်ကျါ. အဒိၣ်ပာ်လၢမုၢ်ဟါလံ. ဒိၣ်ပာ်လၢမုၢ်ဟါလံ ဒီပုၢ်ဝဲၢ် တၢ်မူခိၣ်စူၤလၢမုၢ်ဟါလံ. OK နီၤ ဃုမိၢ် ပကမၤတပသၢသၣ်နီၤ ဃုမိၢ်နီၤ. မ့မ့ၢ်လၢခုထံဝံၤလီၤဒီး ပကမၤလၢမုၢ်ဂ့ၤသၣ်ကမူၣ်လီၤနီၤ ဃုမိၢ်နီၤ. မ့ၢ်ကဘၣ်. တံၢ်ကျါလဲၣ်နီၤ. လီၤတံၢ်ကျါ. မ့မ့ၢ်လၢတၢ်သူလီၤဒီး ပကမၤတပသၢဝါနီၤ ဒီပုၢ်ဝဲၢ်နီၤ. တနံၤညါဒ်တၢ်ညီညီလီၤနီၤ ဃုမိၢ်နီၤ. မ့ၢ်. ညီမးမးလဲၣ်နီၤ. ဝံမးမးလီၤမ့ၢ်နီၤ ဃုမိၢ်. ညီညီလၢဝံဝံလီၤ. ဝံထီဘိ ဝံကိးမုၢ်နံၤ. ဘျဲးဖဲဘၣ်ကဲနီၤ ဃုမိၢ်နီၤ. ကဲကဘၣ်. မူခိၣ်စူၤဒိၣ်မး ဒီပုၢ်ဝဲၢ်ခါန့ၣ်ဒုး. မူခိၣ်စူၤဖးဒိၣ်ဒီပုၢ်ဝဲၢ်. ဒီပုၢ်ဝဲၢ် ခါခါဒုးပဆူဘျဲးဝံၤလံနီၤအံၤ. မၤလီၤအံၤသၣ်တၢ်ဖီဆဲးဒံးဘၣ်နီၤ ဃုမိၢ်နီၤ. လီၤတံၢ်ကျါလီၤယၤ ဃုမိၢ်. ဒီပုၢ်ဝဲၢ် ပကကၠီလီၤဆိပ ခုထံဘိနီၤ. ခုထံဘိဒီးပကၠီလီၤဒီးဘၣ်ဘိသ့ၣ်အထံ ဟဲကိးမးပကဆူလီၤဘၣ်တကိးဒီပုၢ်ဝဲၢ်နီၤ. အဝဲဒုးခါခါဒုးပကတ့ထီၣ်ဆိလၢပတၢ်သူ တၢ်သူထံဒုးဝံဝံလီၤယၤ ဃုမိၢ်. ဝံဝံလီၤ ဃုဘၣ်. မၤဒီးသိတစဲးယၤ ဃုမိၢ်. မ့ၢ်. ကဲ ပကဘိလီၤသိလီၤနီၤ ဃုမိၢ်နီၤ. မ့ၢ်. ပှၤဒီပုၢ်ဝဲၢ် မူခိၣ်စူၤဒိၣ်မးဒီပုၢ်ဝဲၢ် မ့ၢ်နီၤ ဃုမိၢ်နီၤ. မ့ၢ်ကဘၣ်. မၤဒီးပသၢဂီၤနီၤ ဃုမိၢ်နီၤ. မ့ၢ်. ဝံဝံလီၤဒီပုၢ်ဝဲၢ်ဧၢ, အီၣ်ဘၣ်တကိးဒီးတခီတခီညါဒုး ဝံကဒီးလံ. လဲၤဒီးနီၢ်ခုမိၢ်ပှၢ်ပူၤဒီး ဆိကမိၣ်ထံၣ်ကွၢ်လၢ ကုၢ်ဆိဖှံးနၤ ဒီပုၢ်ဝဲၢ် ဟးကွၢ်လဲၤလိတထံၣ်ဘၣ်နၤ, ထံၣ်အီၣ်ကုၢ်ဝါခိၣ်တခါဒီပုၢ်ဝဲၢ်, အဝဲဘၣ်ဒီးလၢပှၤဘုခ့ကျိာ်နီၤ ဃုမိၢ်နီၤ. မၤအီၣ်တဘူၣ်, ဘုခ့ကျိာ်ယၤန့ၣ်သးကဘၣ်ဒီးလၢပှၤခးကသ့ၣ်ဒီး နနၢၤလီၤယၤနီၤ. မ့ၢ်. ယသးတၢ်ဖီဆၢဆိလီၤနီၤ ဃုမိၢ်နီၤ. ဆိလီၤကဘၣ်. ပမှံသၣ် သံသိးတအိၣ်ဘၣ်နီၤ. မှံသံသိးဝဲနီၤ, တဘ့ၣ်အီၤဘၣ်. ဝံၤလဲၣ်. ဝံၤလဲၣ်နီၤ. ဝံၤလီၤ. နမူညါဒီပုၢ်ဝဲၢ်, နမူနဆၢ, နတံၢ်ကျါလီၤဒီပုၢ်ဝဲၢ်, ပကဖၢလီၤကဒီးလီၤနီၤ ဃုမိၢ်နီၤ. ဒီပုၢ်ဝဲၢ်, ဖၢဃံးကဒီးနီၤဝဲ, မ့ၢ်ထဲတဆွဲတန့ၢ်ပူညါဘၣ်ဒီး, မ့ၢ်, မ့ၢ်အါဘၣ်ဒီးဆွဲဒီး, ကဒီးတဘ့ၣ်လီၤကီမး ဘၣ်ဖၢလီၤဃုလီၤ. လီၤတံၢ်ကျါလီၤနီၤ ဃုမိၢ်နီၤ. မ့ၢ်. ကဒီးနမူနဆၢ ဒီပုၢ်ဝဲၢ်, ဒ်လီၤ, အဘၣ်တကိး, ဖၢလီၤဆိလၢသုးဖးအံၤနီၤ ဃုမိၢ်နီၤ. မ့ၢ်. လီၤတူၢ်ပျီလၢဘၣ်ဖၢတၢ်လီၢ်ခံကဲး အဘဲချ့က့ဘၣ်နီၤ. ဖၢလီၤထဲ သုးဖးအံၤကဲ, ဖၢလီၤထဲသုးဖးအံၤယၤ ဃုမိၢ်, ကဲ လီၤတူၢ်ပျီအခီၣ်သုးအံၤလၢခံ, အကန့ၣ်သ့ကဲဒီး ဃုမိၢ်, နီၤ, တံၢ်ကျါလီၤ ဃုမိၢ်, သုးဖးအံၤသ့ကဲ ဃုမိၢ်, နမူနဆၢလဲၣ်. OK နီၢ်တူၢ်ပျီလၢခီၣ်သုးအံၤလၢခံနီၤ, အဘူးဒီးဝဲဝဲဒ်, ဝံဝံ ကဒီးဒီးသုးဖးအံၤဒီး နမူနဆၢဒီး, နမူနဆၢဒီပုၢ်ဝဲၢ်ဧၢ, ဝံလီၤတံၢ်ကျါလီၤဝဲ, တံၢ်ကျါ, ဖးန့ၣ်လီၤယၤ ဃုမိၢ်, ဖးန့ၣ် ကဲ ပကခွဲးဘဲအီၤတစဲးဝံၤမး ပကလူၤအီၣ်ထံနီၤ ဒီပုၢ်ဝဲၢ်နီၤ, ခီနီကၠိဖိနီၤ. ကဲ ဒီပုၢ်ဝဲၢ်နီၤ ခါခါဒ်နၢမူနၢဆၢထီၣ်လံ ဒီပုၢ်ဝဲၢ်နီၤ, လီၤတံၢ်ကျါယၤကမိၣ်, ဒီပုၢ်ဝဲၢ် နၢမူမး, ဖုဖးအံၤနၢမူဂ့ၤတၢ်ဒီးကမိၣ်, ဝၤဒီပုၢ်ဝဲၢ်ဧၢ, လီၤလီၤအီလံဒီးနီၤကမိၣ်နီၤ, လီၤတံၢ်ကျါယၤကမိၣ်, ကဲ ပကဘိးဒီးထံတစဲးဖိနီၤကမိၣ်, မၤထံတစဲးဖိနီၤ, ဒီပုၢ်ဝဲၢ်, ဒီးဖုဖးအံၤနီၤ ဒီပုၢ်ဝဲၢ်, နၢမူနၢဆၢ ကမိၣ်လိၣ်တၢ်ဆံးယီၤကမိၣ်, လိၣ်ဘၣ် လိၣ်ဘၣ်နီၤ ဖုဖးအံၤဒ်ဆိကမိၣ်, ဒီပုၢ်ဝဲၢ် ဝဲဒၣ်ဝံကိးမီလီၤ, ဘၣ်ခွဲးအီၤတပျၢ်ဖိနီၤကမိၣ်နီၤ, တံၢ်ကျါနီၤ, ဝဲဒၣ်ဆိနီၤကၠိနီၤ ခါခါဒ်ပကဆှၢလီၤလၢပခ့ၣ်ထံဖီနီၤ ဒီပုၢ်ဝဲၢ်နီၤ, ခ့ၣ်ထံဖီဒီးအဘျ့ဒိၣ်မး ဒီပုၢ်ဝဲၢ်ဧၢ, အဘျ့ဒိၣ်ကလၢာ်ဟးကမိၣ်, အဝံၤ အဝံၤနီၤ, ဒီပုၢ်ဝဲၢ်, နၢနၢ, လီၤတံၢ်ကျါလီၤ, ပှၤဘၣ်ဒီးဃ့တၢ်ယံာ်ဒၣ်နီၤကမိၣ်, အကဲဖီဘီပီကျါတဘီလၢဒိၣ်ဒိၣ်ဒီး, လိၣ်ဘၣ်ဝံၤနီၤ, ကဲ ကဘျၢထီၣ်ဆိဒ်နီၤကမိၣ်နီၤ, ကဲ ဒီပုၢ်ဝဲၢ်နီၤ ပဘိသံးဝံၤ, ပဘျၢထီၣ်ဝံၤလံ ပဘိသံးအထံဝံၤလံ ပကဆှၢလီၤလီၤနီၤကမိၣ်နီၤ, ဝဲလၢပကဒီးအံၤ ဒီပုၢ်ဝဲၢ်, လီၤလီၤယၤကမိၣ်ပျဲညါဒုး, နၢမူဂ့ၤမး ဒီပုၢ်ဝဲၢ်, ဒီပုၢ်ဝဲၢ်မၤသး, တၢ်ပျိဘဲးထီၣ်ယီၤယီၤကနီၤကမိၣ်နီၤ, လီၤတံၢ်ကျါနီၤ, ဒီပုၢ်ဝဲၢ် ဝံၤဝံၤလီၤဝဲဒုး, ခွဲးဒီးတၢ်တၢ်ယၤကမိၣ်, ကွၢ်ပျးတၢ်ပျိလိၣ်ဘဲးလံကမိၣ် နၢမူညါဒီပုၢ်ဝဲၢ်, နၢမူလီၤတံၢ်ကျါဝံၤတံၢ်, ပၢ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  ဖးန့ၣ်လီၤ, အဘၣ်တကိး ဆံဆး, ဝဲဟိပယၤဒ့ၣ်ဆၢလံကမိၣ်နီၤ, ဘၣ်မၤလီၤရိဒ်ကဲးနီၤမက, ကဲးဖိနီၤ, လီၤတံၢ်ကျါ, ဝဲ, ဒီပုၢ်ဝဲၢ်, အဘၣ်တကိးနီၤ ဒီပုၢ်ဝဲၢ် ဝံၤမး နၢမူတုၤဒီးလၢယမုၢ်ဂၤဖိကူကွံာ်ဝဲလံကါသဲးတၢ်လံ, တုၤ, အဘၣ်တကိးကဒီးဒီးဖုဖးအံၤနီၤ ယမုၢ်ဂၤ, ယကၠီလီၤလီၤနီၤကမိၣ်နီၤ, ဒီပုၢ်ဝဲၢ်, ဝံၤမး, မုၢ်ဂၤတဲအီၤဝဲဒုးဝံၤမး, ဖးန့ၣ်လီၤ, တၢ်ကဲမုၢ်စံသိးမး မုၢ်ဂၤတဲအီၤပှၤ အိၣ်လၢဒဲးအီၤမုၢ်စံသိး အိၣ်, အိၣ်လၢဟံၣ်သ့ၣ်မုၢ်စံသိးအိၣ်ဝဲ ကမိၣ်, ဘ့အီၤဘၣ်အံၤ, ဒီပုၢ်ဝဲၢ်, တိၢ်လီၤဘၣ်တကိးဒီးလၢခုၣ်ထံဖီနီၤ ဒီပုၢ်ဝဲၢ်, ခုၣ်ထံဖီ ခုၣ်ထံဝ့ၤဒုးဝံၤလီၤတံၢ်လီၤယၤ ကမိၣ်, ဝံၤလီၤ မုၢ်ကီး, ပှၤမီၢ်ခါဖးဒိၣ်တဘ့ၣ်ဒီး ဒီပုၢ်ဝဲၢ်, ဘၣ်တတိၢ်ဘျဲးက့လီၤမနီၤ, တံၢ်ကျါလီၤနီၤ ကမိၣ်နီၤ, ကဲကဆူဘျဲးဆိဒ်နီၤ ဒီပုၢ်ဝဲၢ် ဝံၤမးပတ့အီၤဘၣ်တကိးနီၤ, ကဲ ဒီပုၢ်ဝဲၢ်နီၤ ခါခါဒ်ပဆူဘျဲးလီၤ ခုၣ်ထံဘိဝံၤလံနီၤ, ပကဒိဟီၣ်ကဒါဒီးလီၤနီၤ ကမိၣ်နီၤ, တံၢ်ကျါလီၤယၤ ကမိၣ်, ဘၣ်မၤတိၢ်မ့ၢ်အကဲဒီး မ့ၢ်အါန့ၣ် အကဲဝံသိဒိၣ်အဲၣ်ကဘၣ်, မ့ၢ်ကယၤန့ၣ်မၤမ့ၢ်အါတစဲးဖိနီၤ, တံၢ်ကျါလီၤယၤနီၤ, မ့ၢ်န့ၣ်ဘၣ်, ဘၣ်ကဘၣ်, မၤမ့ၢ်တဲလၢဝံၤတဝံၤလီၤ ဒီပုၢ်ဝဲၢ်, တၢ်ညိန့ၣ်, မၤလီၤဒီးပသၢဂီၤလီၤနီၤ, မူခိၣ်ကစီဒီတစဲးခါခါဒ်ဒီး, မူခိၣ်ကစီဒီတစဲးဖိ, တၢ်ကပီၤထီၣ်စဲး မူခိၣ်ဒီး ဘူးကဟံးန့ၢ်တၢ်မံၤဟီ, ဘူးပျီထီၣ်တၢ်မံၤဟီ ဒီပုၢ်ဝဲၢ်, နကွၢ်လၢမၤခုၣ်ထံဘိယဲၢ် စုအိၣ်ကၢ်ယဲၢ်, အိၣ်ဝဲသူပာ်သူပံဘီကရ့ဘီကြီကျါဒၣ်ဒီး, တုၤမ့ၢ်ဖီလာ်ဝဲသူပံ, အဝံလီၤန့ၣ် ဝံတလီၤဆံးဘၣ်, အတမ့ၢ်အဘၣ်အၢဘၣ် ဝဲအိၣ်ဒၣ်တၢ်ကန့ၣ်လီၤ ယၤတဘၣ်, ခုၣ်ထံဘိမ့ၢ်ဘၣ်ဒီးကၢ်လီၤနီၤ, ခုၣ်ထံဘိခုၣ်ထံဖီကျါ, အထီၣ်ကအံၣ်ဟီအလီၤခါ, အလီၤခါလၢတၢ်ထီၣ်ကအံၣ်ဟီနီၤ, မၤဒီးကယီတစဲးယၤကမိၣ်, မၤယၤကဘၣ် ဖဲနီၤ, ပမုၢ်ဂၤမၤလံၤဝဲဒီးကယီလီၤအီၣ်ဝံၣ်လီၤ, ကွဲလီၤဝဲခံဒီးဝဲနီၤ, မၤလီၤပာ်အံသၣ်တဘီဆၢပျၢ်ဃီဃီလီၤနီၤ ကမိၣ်နီၤ, မၤအံသၣ်အါတကဲးနီၤ, ဝဲဒၣ်, မၤမၤတၢ်ဆံၣ်ယၤဒီးတခါဒံး, မၤယၤကဘၣ်, ဘဲဆံၣ်ဒီးတအိၣ်လၢၤဒီး, မ့ၢ်ဘဲဆံၣ်လဲၣ်မၤဒီးပနီၢ်ကလံၤသၣ်, အအိၣ်မး, အခိၣ်ကၠီအိၣ်ကဲး မၤလီၤလီၤနီၤ, ခုၣ်ထံဖီနၤနၤဒီးဘၣ်, ခုၣ်ထံဖီဒုးဒီးဒိၣ်လီၤဒီပုၢ်ဝဲၢ်, ဆၢဂ့ၤမး, ဆူတဘျဲၣ် အဘီဘီကျါ, အလၢ်ကျါန့ၣ်မ့ၢ်, အဖီကျါန့ၣ်မ့ၢ်, အဘီလီၤန့ၣ်, အလီၤဒ်သိး အပှၢ်လံဘျီဒီး အပ့ၤထီၣ်အံၤကဘၣ်, အကဲ, ပကဖၢလီၤမုၢ်တၢ်လၢတၢ်လီၢ်ခံမးနီၤ, ခါခါဒ်ပကခွဲးဆိနီတစဲးဖိယၤ, ဝဲခုထံဖီမ့ၢ်ဘဲလီၤ ပကခွဲသွံဒီးနီၢ်တူၢ်ပျိဒီးဒီပုၢ်ဝဲၢ်, ပတိၢ်ဆိကမိၣ်လၢပကဖီအီၣ် ပကခွဲသွံအီၣ်ဃီနီၤ ဆိကမိၣ်နီၤ, ထံကျါလဲၣ်နီၤ, ကဲ ပကခွဲအီၣ်နီၢ်စ့ၣ်ဖိနီၤ ဒီပုၢ်ဝဲၢ် ခီနီၢ်ကၠိဖိဒီးနီၤ, ဝံၤမးဘၣ်လီၤ ပကဖီလီၤမိၢ်ဂံၢ်သးဆိကမိၣ်နီၤ, ကဲ ဒီပုၢ်ဝဲၢ်နီၤ ခါခါဒီး မ့ၣ်အူကစၢၢ်ပိၢ်လံနီၤ, မ့ၣ်အူကစၢၢ်ပိၢ်ဖျိအီၣ်တဆူတဆူလံ, အဝံၤလံမ့ၢ်ဧါနီၤ ဆိကမိၣ်, အဘၣ်ကျါဟဲပိၢ်ထူထူသ့နီၤ ဒီးဆိကမိၣ် နီၤ, ထံကျါနီၤ, နမူနဆၢဒီပုၢ်ဝဲၢ်, ခါခါဒီး ပကဖၢလီၤ ပနီၣ်ကျ့ဆံၣ်စဲးနီၤ ဆိကမိၣ်နီၤ, မ့ၢ်မၤလၢပနီၣ်ကျ့ဆံၣ်ဒီပုၢ်ဝဲၢ်နီၤ, အိၣ်ဘဲဆံၣ်လါဒီး အဝံၤနီၣ်ကျ့ဆံၣ်သ့ၣ်, ဝံၤလီၤ နီၣ်ကျ့ဆံၣ်လီၤကလဲၣ်အလါအၢဒၣ်လဲၣ်, ပၢ်ယဲၢ်ကဘၣ် ပၢ်ယဲၢ်ဟီ, အဘ့ၣ်ဃ့သ့ၣ်အခံဖိကနၣ်မး, ဒီပုၢ်ဝဲၢ်ဘၣ်မၤသၢဖျၢၣ်ဘၣ်ဒီး, ခုဒံးပအါနီၤ, ဝံၤလီၤတံၢ်ကျါလီၤယၤ ဆိကမိၣ်, လီၤတံၢ်ကျါကဘၣ်, ဒီပုၢ်ဝဲၢ်ကဘ့ၣ်လီၤဟီလီၤ, လီၤဒီးကမၤလီၤမိၢ်ဂံၢ်သးလီၤနီၤ ဆိကမိၣ်နီၤ. ခုထံဖီဝံၤဒီးနၢမူနၢဆၢ, နၢမူမး ဒီပုၢ်ဝဲၢ် ပၢ်ဒၣ်အမံၤယၤ ပၢ်ဒၣ်မံၤဘီန့ၣ်, အဝဲနၢမူဒိၣ်ဆံးဘၣ် ဆိကမိၣ်နီၤ, တၢ်မ့ၢ်တဘျဲးဘၣ်နီၤ, ဘျဲးဘၣ်သ့ဝံၤဝံၤလၢယၤ, ဝံၤဝံၤလီၤကဘၣ်, အီၣ်ဒီးဘိမးဝံၤဒဲး, မ့ၢ်ဒဲး ဆိကမိၣ်, လၢညါမးပဟးထဲးအီၣ်ကန့ၣ်လဲၣ်နီၤ, မ့ၢ် ပဟးထဲးအီၣ်ပအီၣ်ကန့ၣ်လဲၣ်နီၤ, အီၣ်ဘၣ်နီတဘျီယဘၣ်ယဲ, လၢညါပကဲတၢ်သူဒီး ဆိကမိၣ်, နန့ၣ်, လၢညါဃါကဲတၢ်သူဒံး, မ့ၢ်ဧါ, တၢ်ခဲအံၤနကဲလၢကီၢ်လီၤဝါမးန့ၣ်, ယကဲကီၢ်လီၤဝါ, ယနီၢ်ဆံးခါယကဲကီၢ်လီၤဝါဘျီ နီၢ်ဒိၣ်လီၤယကဲကီၢ်လီၤသူဘျီ ခါခါဘျီကဲခိရံယါမး, ယကလဲၤသးလဲလိာ်လီၤ, မ့ၢ် လိၣ်သးသ့မးနီၤ, တလၢမ့ၢ်သးပှၢ်ဒီးကဲသးလဲၤကဲဒၣ်ဘၣ်, ကကဲဒီးတၢ်သူဘၣ်သ့ယါ စးပျးကဲနီၤ, မ့ၢ်, ဝံၤဧါကဘၣ်, ဝံၤလီၤတံၢ်ကျါ, တၢ်မ့ၢ်ဘၣ်မၤအါထီၣ်အံသး, OK နီၤ, မ့ၢ်, မီၢ်မီၢ်အံၤဒုးဘၣ်ခါ, မၤထီၣ်တၢ်ဖိဆဲးကဲနီၤ, အါဘၣ်ဒီးခုမိၢ်နီၤ, မ့ၢ် ဝံၤဝံၤလီၤ ဒီပုၢ်ဝဲၢ် နၢမူနၢဆၢ, ကမၤလီၤမိၢ်ဂံၢ်သးတမူလီၤနီၤ, ညါဒုး, ခုထံဖီဝ့ၤ အီၣ်ဘၣ်တကိးခုထံဖီဝ့ၤနီၤ တနံၤညါဒီပုၢ် ဝံၤဝံၤလီၤဒီပုၢ်ဝဲၢ်, ဝံၤမး, မိၢ်ဂံၢ်သးခါပှၤမတၤကဝဲ မိၢ်ဂံၢ်သးကလဲၣ် မိၢ်ဂံၢ်သးဒိၣ်တၢ်ဂ့ၤဒီးလံ, တၢ်ဂ့ၤလီၤဂာ်မ့ၢ်သးလီၤဝဲန့ၣ်န့ၣ်, ပှၤဆိကမိၣ်ဒုးမ့ၢ်လံ, အမိၢ်ဂံၢ်သးညါတၢ်သူနီတစဲးဘၣ် တၢ်အီၣ်ညါဂီၤဂီၤဂ့ၤသံဒီးနီၤ, ပကစၢ်ဒိၣ်တၢ်ဖးဂ့ၤ, ဂီၤ, ဒီပုၢ်ဝဲၢ်, ကစၢ်ဒိၣ်တၢ်ဖးဂ့ၤ, အါမးခုမိၢ်, အါဝဲဘၣ်ခုဘၣ်, အါဝဲဘၣ်နီၤ, မ့ၢ်ခုထံဖီ အါ မိၢ်ဂံၢ်သးလီၤမး, တမ့ၢ်မးတုၤလၢမိၢ်ဂံၢ်သးဖျါလၢဘၣ်ဒီးဖးန့ၢ်ကဲ, မ့ၢ်န့ၢ်နီၤမ့ၢ်က, ဒီပုၢ်ဝဲၢ်နီၤ, ဝံၤဝံၤလဲၣ် ဝံၤလီၤတံၢ်ကျါလီၤ ယဆိကမိၣ်န့ၣ်, မိၢ်ဂံၢ်သးဒီး အလီၤမၢ်ဒီးလံဒီး ဒီပုၢ်ဝဲၢ်, အလီၤမၢ်ဒီးန့ၣ်ဒီး, မၤဒီးပျဲဒီး, ဘၣ်ဒဲးကဘၣ်, ဒုးလီၤတၢ်လၢ, အမိၢ်သံသိ, ဒဲးန့ၣ်မ့ၢ်ကီးလဲၣ်, အဝံၤကဘၣ်, ကဲကမၤဂ့ၤဟီ, ကဘၣ်မၤနၢမူဟီဒီးမိၢ်သံသိ, ဆိကမိၣ်ဒီး, အဝဲဒီးဝံၤဒိၣ်, မဲာ်သၣ်ဂ့ၤဟီ, မဲာ်သၣ်ဒီးကဂ့ၤဟီက့ၤ, ပှၤကညီဒီးကဒိၣ်တၢ်ဂ့ၤက့ၤလီၤ, ပှၤခွဲးခွါဒိၣ်ဒိၣ်ဆံးဆံးလီၤနၤ ပှၤခွဲးခွါဒိၣ်ဒိၣ်ဒီးမိၢ်ဂံၢ်သးလီၤမၢ်ထီၣ်လီၤ, ကမီဒီး, ခဲဝဲကစးဖါတံၢ်ဒီး ဒီပုၢ်ဝဲၢ်ပျဲညါဒံး, ဆိကမိၣ်ဒီးကဝံၤလီၤတံၢ်လီၤ, ဝံၤလီၤတံၢ်ကျါ, အဘၣ်တကိးလၢခုထံဖီဝ့ၤ, ဝံၤဝံၤလီၤ, ဝံၤကူဒီပုၢ်ဝဲၢ်, ယါမံၤလီၤယၤကမီ, ယါမံၤ ကဲပတဲဘၣ်ပကကၠီလီၤလီၤနီၤ ကမီနီၤ, ဒီပုၢ်ဝဲၢ်, ပကဘျၢခီလီၤဆိဒံး ဝံၤဘျီဒီးပကတ့ဟီပတၢ်ခၢၣ်သွံဟီနီၤ, ကဲဒီပုၢ်ဝဲၢ်နီၤ ခါဒီးဘျၢခီခုထံဝ့ၤဝံၤလံနီၤ, ခုထံဝ့ၤဒီးဝံၤမးဒီပုၢ်ဝဲၢ်ဧၢ, ဝံၤတပှၢ်လီၤတၢ်နံၤညါဒီးဒီပုၢ်ဝဲၢ်နီၤ, အဝဲဒီးပကမၤဘဲထီၣ်ပနီၣ်တူၢ်ပျိနီၤ ကမီနီၤ, တံၢ်ကျါလီၤယၤကမီ, တံၢ်ကျါကဘၣ်, ဒီပုၢ်ဝဲၢ် ခုဒီး, နီၣ်တူၢ်ပျိဒီးတအါဘၢဘၢန့ၣ်ဘၣ်နီၤ, တအါဘၣ်နာ်က့သ့ၣ်ဒီးဝံၤဝံၤလီၤဒီပုၢ်ဝဲၢ်, တံၢ်ကျါလီၤ ခိးနီၣ်ကၠိဖိဒီးနီၤ, ပနီၣ်တူၢ်ပျိမ့ၢ်ဘဲဘျီဒီးပအီၣ်ဘၣ်တကိးလီၤကမီနီၤ, ခါခါဒီးပကကးဘၢထီၣ်ဆိခိၣ်တစဲးယၤကမီ, ချီမံအီၣ်တစဲးဖိနီၤဒီပုၢ်ဝဲၢ်နီၤ, ခါဒီးပတၢ်အီၣ်တၢ်အီဒီးဝံၤလံနီၤ, ခါဒီး, တၢ်အီၣ်ဒီးနကွၢ်လၢဒီပုၢ်ဝဲၢ်လီၤအီၣ်လီၤအီၣ်ယၤကမီဘဲ, တံၢ်ကျါဒီပုၢ်ဝဲၢ်, သွဲဖးအံၤဝ့ၤဒီးကဒီးဒီးလီၤတံၢ်ကျါဒီပုၢ်ဝဲၢ်နီၤ, လၢအဝဲဒၣ်ဒီး, ဝံၤမးဒီပုၢ်ဝဲၢ်နကွၢ်လၢ, ဝံၤအီၤဒီးဝံၤအီၤဒီးဒီပုၢ်ဝဲၢ်ယတဲနၤနၢဟီဒ်အီၤန့ၣ် ပှၤဒီပုၢ်ဝဲၢ်, လီၤတံၢ်ဝဲဒၣ်လၢကျးထး, ဝဲလီၤတံၢ်ကျးနီၤ ကမီနီၤ, ခိးနီၣ်ကၠိဖိဒီးနီၤ, ကဲ ဒီပုၢ်ဝဲၢ်နီၤ ခါခါဒုးတၢ်ဒိးဘဲလံနီၤ ခိၣ်မိၣ်နီၤ, တ့ကျါလီၤယၤ ခိၣ်မိၣ်, တ့ကျါ ဒီပုၢ်ဒီဝဲၢ် ဝံၣ်ဝံၣ်လီၤဝဲဒၣ် နီၤ ခိၣ်မိၣ်နီၤ, ဘီကပလၢာ်နီၤ, ကဲ ပကကၠီလီၤလီၤ ဒီပုၢ်ဝဲၢ် ပကဘျၢခီလီၤဆိဒ်နီၤ, လီၤပအီၣ်ဘၣ်တကိးမံၤဟီနီၤ. ကဲ ဒီပုၢ်ဝဲၢ်နီၤ ခါဒုးပတ့အီၣ်တ့အီဝံၤလံနီၤ ခိၣ်မိၣ်နီၤ, ဃုအီၣ်ဃုအီမုာ်မး ခိၣ်မိၣ်နီၤ, ဒီပုၢ်ဝဲၢ် န့ၣ်အီၣ်တအီၣ်ဖိက့နီၤ, တ့ကျါလီၤယၤ ခိၣ်မိၣ်, အီၣ်ဘၣ်တကိး ဒီပုၢ်ဝဲၢ်နီၤ, အဝဲဒၣ်ဒုးနီၢ်တူၢ်ပျိဒီးချီနီၤ ဒီပုၢ်ဝဲၢ်နီၤ, ဝံၣ်ဝံၣ်လီၤယၤ ခိၣ်မိၣ်, ဘီဒုးလဲၣ် ဒီပုၢ်ဝဲၢ်, အကဲကဒီး ဒီးအဝဲဒၣ် လဲၣ် ဖဲဖးအံၣ်နီၤ ဒီပုၢ်ဝဲၢ်နီၤ, ဝံၣ်ဝံၣ်ကဲလီၤ ဒီပုၢ်ဝဲၢ်, ခ့ၣ်ဖီဝ့ၢ် တခါဒုး ဒီပုၢ်ဝဲၢ်, ဘၣ်တကၠီနီၤ, လၢခံကိၢ်ထံဒီးသ့သိနီၤ ဒီပုၢ်ဝဲၢ်, ဘျီဒုးဒီးကန့ၢ်သါနီၤ, အီၣ်ဘၣ်တကိး ဒီပုၢ်ဝဲၢ် ဒီပုၢ်ဝဲၢ်နီၤ, ကိးဂၤဒဲးနီၤ, အိၣ်ယံၤအိၣ်ဘူး ဝံၣ်ဝံၣ်လီၤ ဒီပုၢ်ဝဲၢ်နီၤ, တၢ်နၢမူဟီတပှၢ်တၢၢ်န့ၣ် တဲတၢ်မၤတထီၣ်လၢၤဘၣ် ဒီပုၢ်ဝဲၢ်, ပအီၣ်ဘၣ်တကိး ဒီပုၢ်ဝဲၢ်နီၤ, တၢ်ဘျုး ခ့ၣ်ဖီဝ့ၢ်ဒုး လီၤတ့ကျါလီၤ ဒီပုၢ်ဝဲၢ်, နၢမူမး နမူနၢဆၢ လၢခံကိၢ်ထံဒီး ဝံၣ်မး ဒီပုၢ်ဝဲၢ်, ဝံၣ်တပှၢ်, အဝဲဒုး လီၤတ့ကျါလီၤ ဒီပုၢ်ဝဲၢ်, အီၣ်ဘၣ်တကိး ဒီပုၢ်ဝဲၢ်ကိးဂၤဒဲးနီၤ, ယမ့ၢ်ဂၤသံဖိဒိၣ်ကၢ်လံ, ပဝဲကၠီပယၤဘၣ်တကိးဒီးဟီဝံၣ်မး, ခ့ၣ်ဖီမံၤဘီကဝံၣ်တ့ၢ်ဒီး နၢမူနီၤ ခိၣ်မိၣ်နီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်, ဝံၣ်မး လီၤတ့ကျါဒီပုၢ်ဝဲၢ်, ဖးန့ၣ်, တၢ်ဘျုး, တ့ဖးအံၣ်နီၤ ဒီပုၢ်ဝဲၢ်, နၢမူမး, ဝံၣ်မး, နၢမူဆၢဝဲ, တိၢ်ဆၢနၢမူ, ဒီးတဖုဖးအံၣ်ဒီးဒီပုၢ်ဝဲၢ် ဝဲန့ၣ်မ့ၢ်ထီၣ်ဘၣ်ဒ်လူထါဒ်နီၤ ခိၣ်မိၣ်နီၤ, အဝဲန့ၣ်ဒုး တဖုအံၣ်နၢနၢနီၤ, ဖဲပလဲၤတီၤန့ၣ်ဒီး အိၣ်စးတစဲးဒီပုၢ်ဝဲၢ်နီၤ, အိၣ်စးနာ်က့သ့ၣ်ပှၢ်န့ၣ် ဟဲက့ၤဖီဝံၣ်မးဒီပုၢ်ဝဲၢ်, နၢမူဆၢနီၤ ခိၣ်မိၣ်နီၤ, တ့ကျါနီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ် ဝံၣ်မး နၢမူမး, ဒၣ်ပကိးပူၤပှဲၤ, ဝံၣ်မး ဒီပုၢ်ဝဲၢ်, ကဒီးဝံၣ်သိးမးဒီး ဒီပုၢ်ဝဲၢ်, ခ့ၣ်ဖီဒုးတကုနီၤ ဒီပုၢ်ဝဲၢ်, ဝံၣ်မး ခ့ၣ်ဖီဒုးနၢနၢလီၤ ဒီပုၢ်ဝဲၢ်နီၤ, ဝံၣ်မးဘဲမး, ဒ့ကျါလီၤယၤ ခိၣ်မိၣ်, လီၤတ့ကျါ, ထီၣ်ဝဲဒၣ်မုာ်မး ဒီပုၢ်ဝဲၢ်, လၢစူၤခါနၤသ့ၣ် ဘၣ်တီၤယဲ ညီညီကဲနီၤ ခိၣ်မိၣ်နီၤ. ဝံၣ်သိၣ်ဒီပုၢ်ဝဲၢ်, ဝံၣ်သိၣ်တပှၢ်, ခ့ၣ်ဖီဝံၤဒီပုၢ်ဝဲၢ်, ဝံၣ်သိၣ်တပှၢ်လီၤ, အီၣ်ဘၣ်တကိး, တ့ကီတၢ်ဒီးတကၠီနီၤ, ကၠီယၤခိၣ်မိၣ်, တ့ကီလဲၣ်, ဝံၣ်မးဒီပုၢ်ဝဲၢ် ဝံၣ်ဝံၣ်ဘဲဘဲ နၢမူနၢဆၢ ဒီပုၢ်ဝဲၢ် အီၣ်ဘၣ်တကိးနီၤ, အီၣ်ဘၣ်တကိး, ဝံၣ်မးဒီပုၢ်ဝဲၢ်, ခ့ၣ်ဖီဝံၤ ဝံၣ်မးဘဲမး, ဘဲမး, ပှၤ, ခ့ၣ်ဖီဒီးဝံၣ်တပှၢ်လီၤဒီပုၢ်ဝဲၢ်. နၢမူနၢဆၢနီၤ ခိၣ်မိၣ်နီၤ, ဝံၣ်မး, အီၣ်ဘၣ်တကိးဒီပုၢ်ဝဲၢ်နီၤ, တၢ်တဖိလၢအံၤဟဲက့ၤလီၤဃုာ်ဒီးနီၢ်ခိၣ်မိၣ်လၢဆဲးဒၣ်လီၤ, ခုဒုးဖးဒိၣ်ကျါလီၤ ယလဲၤဝါထီၣ် ဖီလဲၣ်လဲၣ်ယဲဒီပုၢ်ဝဲၢ် ပှၤလီၤအဲၣ်ဝဲသီသီယဲလီၤ, ဘၣ်ဒီးပအီၣ်ဝံၣ်ဝံၣ်ယဲလီၤ ဒ်သိးပှၤယဲလီၤ ခိၣ်မိၣ်နီၤ, အအိၣ်ဘၣ်ကျဲကဘၣ် အိၣ်ဘၣ်ကျဲဘျီ အဖီအိၣ်တချုးဘၣ်. ဝံၣ်မး ဒီပုၢ်ဝဲၢ်, ဝံၣ်တပှၢ်, ဝံၣ်မးဒီပုၢ်ဝဲၢ်, အီၣ်မံၤတၢ်ကစီၣ်အီၣ်စဲးဒီပုၢ်ဝဲၢ်, မ့ၢ်ဒီပုၢ်ဝဲၢ် တၢ်ကစီၣ်အီၣ်စဲးဒီး ရၢ်ဂ့ၤအီၣ်စဲးဒီး တၢ်ကစီၣ်လၢသ့ၣ်မၤသးတၢ်ခံးခံးမးဒီပုၢ်ဝဲၢ်, ခံးနာ်ကသ့ၣ်ဒ်ဝါဒံး ခုပၢ်ဝါကိးမုၢ်နံၤလဲၣ် ခုပၢ်, ဝါကဖီလီၤနီၤ, ရၢ်ဂ့ၤတလီၤစှၤနီတနံၤဘၣ်, လီၤစှၤဘၣ်နီၤ ခိၣ်မိၣ်နီၤ, မ့ၢ် ဝံၣ်မးဒီပုၢ်ဝဲၢ်, ကဒီဖးဒိၣ်နီၤဒီပုၢ်ဝဲၢ် ကဒီပီၣ်လဲၣ်တၢ်ဘ့ၣ်ဒီး, ကၠီကွဲ မ့ၢ်ခ့ၣ်ဖီဝံၤခါဒီး ဖးန့ၢ်လီၤဒီပုၢ်ဝဲၢ်, နန, ဆၢတိၢ်ခံဖျၢၣ်ပှဲၤပှဲၤလီၤ, တ့ကျးနီၤ ခိၣ်မိၣ်နီၤ, တ့ကျါ, ဝံၣ်မးဒီပုၢ်ဝဲၢ်, ကဒီတနံၤညါဝံၣ်သိမး, ဝံၣ်သိတပှၢ်ဒီပုၢ်ဝဲၢ်, ဝံၣ်သိလီၤဆီလီၤဒီးဘၣ်ဘၣ်ယဲၢ်ဒီပုၢ်ဝဲၢ်, ဘၣ်ဒီး, ကဒီဒီးဝံၣ်သိ, တုၤဖးအံၣ်အီၤဒီးနၢမူဒီပုၢ်ဝဲၢ်, ကုထံဖီဒီးဝံၣ်သိပၢ, ဝံၣ်လဲၤလဲၤလီၤယကမူ ဝံၣ်မးဒီပုၢ်ဝဲၢ်. ကမူ, က့ၤမ့ၢ်ဘၣ်ခါကလဲၤဃုအီၣ်ဒီးတဘျီဒီး, ပုၢ်သိတဂ့ၤလဲၣ်နီၤ, ဘၣ်လၢကွဲးဒ်ပုၢ်သူပုၢ်သူမ့ၢ်က့ၤ ဘၣ်ဆံးယဲလဲၣ်, ဘၣ်ယၤဘုခ့ဖးထီလံမး, ဖဲဒံးဖးယံာ်သ့ၣ်ညါဒံးဘၣ်ထီ, လၢခွံလါတဘ့ၣ်ဧါ, ပလဲၤဒီးပုၢ်သူနံၣ်န့ၣ် တထီၣ်ဝဲဒံးနီၤ, လဲၤဆိကဲးဒံးနီၤ, အတအိၣ်အါဘၣ်ဃီတနံၣ်န့ၣ် ကအီၣ်ဘၣ်တီၤဘၣ်, မဟိလဲၣ်နီၤ, ဝံၣ်မးဒီပုၢ်ဝဲၢ်, နီၢ်သ့ကျါ, ကအီၣ်ဒီးဖါတံၢ်လၢကျိကျီဘၣ်လၢတခိးညါ, မ့ၢ်ဒီး, တနံၣ်ဖါတံၢ်လၢကျိကျီညါခိးဘိဆံးဖဲညါဒီပုၢ်ဝဲၢ်, နီၢ်သ့ကျါမ့ၢ်ဖါတံၢ်နၤ ဆွံၣ်ကျၢၤ, ဆွံၣ်ကျၢၤယကစၢ်ခုအဂ့ၢ်ဝဲမုာ်ယဲ, ကစၢ်ခု, နီၢ်သ့ကျါလီၤ, ကစၢ်ခု, ကစၢ်အိၣ်လၢလၢကျိကျီနဟဲလူ က့ၤနဟဲလၢခီလီၤ, ဟဲဒၣ်ဆွံၣ်ဖိ အဝဲအိၣ်လၢကျိကျီန့ၣ် ပဟဲဒိးလၢမီၢ်တပိာ်မးဒီပုၢ်ဝဲၢ်, အဝဲန့ၣ်ဟဲလၢခီလီၤ, ဟဲကဲလၢကစၢၢ်ကျါ, ဝံၣ်မးဒီပုၢ်ဝဲၢ်, ဝံၣ်ကီးမး, တဲယၤအိၣ်ဘျီ, တၢ်ဟဲလၢသးဒဲးဘျီသးက့ၤမုၢ်ဟါဒီး, ဘျီသးခွံလီၤဘျီ, သးက့ၤထီၣ်သ့ၣ်က့ၤ, ခွံအိၣ်ခိးဝဲ, လီၤသးမံတပၣ်ဒီးမၤတဘၣ်ဒီး, ဘျီ, မၤန့ၢ်သ့ၣ်ကံၢ်မုၢ်လီၤတၢ်အၢထီၣ်, ဝဲဒၣ် သ့ၣ်တခိၣ်န့ၣ်ဒၣ်, ကၢၤထီၣ်ဒၣ်ဘျီဒ်သိးတၢ်ဟဲစံၣ်လီၤပာ်မီၢ်မ့မ့ၢ်တခိၣ်, ဘျီဒီး, က့ၤက့ၤဘျီဟဲကွၢ်မုၢ်ဝါဟီ, ဒီးသးလဲၤထီၣ်ကွၢ်သ့ၣ်ကိးကိးန့ၣ် ထီၣ်ကွၢ်ဘျီအီၣ်, အိၣ်နူၤဃဲဒုဒီး, နူၤဃဲဒုန့ၣ်, တၢ်လီၤအီၣ်ဝဲဒၣ်တကုာ်ဒၣ် အဆွံၣ်လူၤမတၤလဲၣ် ယၤတဘၣ်ဘၣ်, ကစၢ်ဆိကမိၣ်ဒီးတခိၣ်လီၤမး, မ့ၢ်တခိၣ်န့ၣ်အီၣ်ယုၢ်နူၤဃဲယၤ, ယၤတဘၣ်, အလဲၤဟဲကွၢ်သ့ၣ်ကိးလီၤတၢ်အီၣ်ထီၣ်နူၤဃဲဒု တၢ်အီၣ်ထီၣ်က့ၤ, တၢ်အီၣ်ဝဲဒၣ်ခိၣ်သၣ်ဃံ, ဆိဒီးဆွံၣ်လူၤတၢ်ဒီးနူၤဃဲဒုန့ၣ်မ့ၢ်ဘၣ်နီၤ, နူၤဃဲဒုတၢ်, ဆွံၣ်မ့ၢ်လူၤဝဲဒီး, အခိၣ်သၣ်ဃံဝဲက့ၤသ့နီၤ, လီၤတံၢ်ကျးဒီးပှၤဝံၣ်တပှၢ်, ဘဲမး, ဝံၣ်သိလီၤဃုမးနီၤ. အဝံၣ်မး, ကဲ, ပဖဲအံၤစးတကဲး, မ့ၢ်ဒီး, ပဖဲအံၤဝံၣ်ပှၢ်ဒီးဝဲ, ဘၣ်ဘိနၢမူ, နၢမူမး, မ့ၢ်တဲအီၤတဘျီဒီးအဝံၣ်ထီဘိ, ထီဘိလီၤကမူ, ဘၣ်တကိးဒီးကဒီးဒီးပဖဲအံၤမုၢ်ဂၤဝံၣ်မး, ဝံၣ်မး, နၢမူမးလီၤတံၢ်ကျး, နၢမူနၢဆၢ, ဝံၣ်တိတပှၢ် ဝံၣ်မးလၢဝဲ, ဝံၣ်တပှၢ်, ခုထံပီဒီး တၢ်ဒိးလဲမး, နၢမူမး, ဝံတိာ်ဆဲးနမူဒီပုၢ်ဝဲၢ်, ဟီလံၤဖီဒုး ဝံတပှၢ် အိၣ်ခိၣ်ထံပှၤဒုးဝံၣ်မးဒီပုၢ်ဝဲၢ်, တၢ်မၤတၢ်ဘၣ်ကဒိၣ်ကဲ, ကဲခိၣ်ကဲခါ, မ့ၢ်, တဲဘၣ်နၢ်ကျၢၤဘၣ်ယဲ, ဝံၣ်ဒုးဝံၣ်မး ဘဲမး, နၢမူမး မ့ၢ်, တ့ကျး, တနံၤအံၤညီကဒီစါတစဲးဒီပုၢ်ဝဲၢ်, ယဃုအီၣ်ဒၣ်ယ့ယီၤကိးက့ဘၣ်, ယ့ယီၤကိးက့ဘၣ်. က့ၤမဲာ်ကျိဘိထီၣ်ကုၢ်နီၤ, ကဲတဲဘၣ်မၤန့ၢ်က့ၤဘိဘၣ်ဘိန့ၢ်က့ၤခိၣ်ဒူလၢတီနီၤမ့ၢ်နီၤ. လၢဖးဒိၣ်အါ, လၢဖးဒိၣ်အါ, တၢ်ဝဲအလီၢ်တအိၣ်အါဘၣ်, တၢ်ဝဲလီၢ်အိၣ်အါဘၣ်ဒီး ဃ့မဲာ်ကျိခါန့ၣ်. မၤလီၤဝဲ, တၢ်ကပီၤမီၢ်ခါခါဒုး, မ့ၢ်ဒီးသုမး, တ့ကျးဒီးဝဲဝံၣ်တပှၢ်. က့ၤမဲာ်ကျိခါန့ၣ် ဘၣ်ယၤ, လၢတၢ်ယီၤခါဆံမဲာ်လီၤတံၢ်အီၣ်က့ၤပူၤကျီပူၤကျဲနီၤ, ဃုအီၣ်မုာ်မးနီၤ, ဃုအီၣ်မုာ်မး, ကဒီဒီးဘၢခးန့ၣ်လီၤတံၢ်ကျး, မတပှၢ်, ညါလံအိၣ်လၢကွၢ်ခံအီၤ, ညါလံအိၣ်လၢကွၢ်ခံနီၢ်ကီၢ်စးဒီးကဘၣ် ယၤတဘၣ်, လၢ ပှၤတၢ်ဝဲဟီနီၤ ကွၢ်ခံ, ပှၤတၢ်ဝဲမ့ၢ်, လူၤကွၢ်ခံကလၢဒံးနီၤ, ဘၣ်လဲၣ်တဘိဒံးဘၣ်, ဘၣ်စၢၤထံဒိၣ်နီၢ်တီၤလဲၣ်, ဒီးလၢပှၤဒဲးကွၢ်ခံ. ခံမ့ၢ်မူညါလံအိၣ်ဝဲကဘၣ်, ကွၢ်ဖဲတလီၤကျါဘိညါလံဒိၣ်န့ၣ်, ခံမူဘၣ်နီၤ, တၢ်ကိၢ်ခါဘၣ်လီၤသ့လၢ, ညါလံအိၣ်မူဝဲနီၢ်မိၢ်က့တီၤန့ၣ်, ခါယမိၢ်က့ခဲကီး, တုၤလၢဘု နဆီၣ်လးန့ၣ်, နစီၤဘၣ်ကိးလၢတခွဲး, ဝဲန့ၣ် ညါလံ, ညါလံတသွါဘၣ်တမ့ၢ်, ဒ်ကဒ်, ဒ်သိးလၢညါဒ်သွါအိၣ်ဝဲနီၤ, သွါအိၣ်ဝဲလၢညါ, အိၣ်တၢ်ကမၢဖိကလးတဘိဘိသးမ့ၢ်တဲအီၤခံဘၣ်မး, န့ၣ်ခီမုၢ်န့ၣ်ဒီး, ညါလံသူကြံလၢန့ၣ်. ခုဆံဖီဒုးနၢၤမးဒီးဝဲ တနံၤညါဒုး, မ့ၢ်တ့ကျးလီၤဒီးဝဲဝံၣ်တဘၣ်, ဝံၣ်ဝံၣ်ကးကး, ဝံၣ်မး, ဝဲဒၣ်, နၢၤနၢၤလီၤ. နဘၣ်လၢ နကဝီၤဒီးဒ်သၣ်ဟီဒီးဝံၣ်မး, လီၤတံၢ်ကျးလီၤ, အီၣ်မးတဘျီဘၣ်နီၢ်ကဘၣ်နီၤ, ပတအီၣ်ဘၣ်လၢၤဒီး, တၢ်ဟီလၢနီၢ်ဘျီ, မၤနစုခံဘၣ်ယၤဘျီ ပပျဲၢ်ဃီလၢတသ့, ဘၣ်တၢ်မဲာ်ညါတမီၢ်ခံမီၢ်ပာ်ဖဲဒီး နကလဲၤသီခါဒီးလီၢ်ဘျီနယါက့ၤတဂၤ, ဒ်တၢ်ဖျၢၣ်နသဲးတဂၤဒီးဧါ. ဝံၣ်မး, ဝံၣ်လီၤတံၢ်ကျးလီၤဝဲ, ပှၤကဒီးဝံၣ်မးလီၤဝဲ, အန့ၣ် ဟဲထီၣ်လံမ့ၢ်, ဟဲထီၣ်လံနၤပှၤ, ဟဲထီၣ်ပှၤတဲလီၤပၢၢ်ထီၣ်လံဒီးဝဲ, တတခါတဟဲဘၣ်ဒီးဝဲ, မ့ၢ်, ဝံၣ်ဒိၣ်ဟီၣ်က့လီၤ, ဝံၣ်ဒိၣ်ဟီၣ်ပှၤတဲလီၤ တဘုဆီဘၣ်တဆီလဲၤလဲၤလီၤဒီးပှၤဟ့ၣ်ဒုးယဲဒၣ်, လီၤတံၢ်ကျးလီၤ, တံၢ်ကျး, ဖိသၣ်န့ၣ်န့ၣ် အကြၢးဒၣ်မး, အီၣ်ဘၣ်မံၤခွံ ဝံၣ်မးဒီးဝဲ ထံဒီးလၢ, ဘၣ်ဘၣ်, အဝဲဘၣ်နီၤ, ပဘၣ်ကိးအံၤလၢ နီၣ်တိကျိခၢၣ်သွံးန့ၣ်လီၤဝဲ က့ၤကိၣ်ထံဒီးထံဒိၣ်ဘၢဝဲဒၣ်. ယဲက့ၤလီၤသုး မ့ၢ်အီၣ်ဒၣ်ဘၣ် ထံကျိနံၤသးတိၢ်လၢာ်ဒီး နီၢ်ကမူမၤကိးထံဒိၣ်ထီၣ်ဘျီ အဝဲထီၣ်ဘၢဝဲဒၣ် ဘျီဝဲလီၤမၢ်လၢာ်ဒီး ယဟဲထီၣ်ထီၣ်ဒီးတၢ်ယီၤခါန့ၣ် အထူၣ်လီၤဃာ်လီၤမၢ်လၢာ်. ကထံဖိ မ့ၢ်မူနၤဆၢကဘၣ် ကွံာ်ကိးမး အဖီမံၤဘီ ဖီမံၤဘီ တနံၤညါပတအီၣ်ဘၣ်ကုာ်ဂ့ၢ်ထံနီၤ. တအီၣ်ဘၣ်ဘၣ်ဒီး ယလဲၤကွၢ်မးမးထီၣ်ဘၣ်ဒီးဝဲ ယတလဲၤဘၣ်သၢသီဘျီ ယလဲၤကွၢ်လီၤဘှ့ၣ် ဘၣ်တီၢ်ဘၣ်နီၤ. မ့ၢ်မးလီၤဘၣ်. တံၢ်သးဒီး ဝဲထံၣ်ဒ်လဲၤကွၢ်မးမးဖျါထီၣ်လီၤလိၤ ယတလဲၤဘၣ်သၢသီဒီးဝဲ မၤသး အီၣ်စ့လၢဘၣ်မး ကမၤလဲၣ်. အဝဲ နီၢ်ခုမၤတၢ်မိၢ်ပှၢ်လၢကိးဟီၣ်လီၤလံ. နီၢ်ဆံးကလုၢ်ဖှဲးမးပှၤတကျါ. ဝဲန့ၣ် တံၢ်တၢ်လီၤယၤကမၤ ဝံၣ်မးဘဲမးဒီးဘဲ ပဖးယံၣ်ဘိလၢ ခီၣ်ထံးခံယဲယဲတဘူၣ်လၢတီၤညါဒီးဝဲ မူခိၣ်စူၤပဟးက့ၤခီၣ်ထံးတန့ၢ်ဘၣ်. ပတိၢ်တံၢ်တဂၤန့ၣ် မဟါဝဲလဲၤခူၣ် ဝဲလဲၤကျီဘီၣ်ဘျီ ဝဲလဲၤကျီဘီၣ်ဘျီ ကိးဒီးယၤဘျီဒီး ဝဲဟဲက့ၤကျီဘီၣ် တၢ်ယီၢ်ဒ်လၢာ်ဘၣ် မ့ၢ်တၢ်တဲအါ ကစၢ်တဲဘၣ်နီၤ ယတဲဘျီဒီး ယသးကျီလၢမဟါန့ၣ် တၢ်ကဟဲက့ၤကၠီမဟါ တၢ်က့ၤကၠီ ထံဒိၣ်လီၤယၤ မုၢ်ဃ့လီၤခံနၣ်ရံၣ်သၢန့ၣ် ထံဒိၣ်လီၤဘျီ ဝဲဘၣ်အိၣ်ဒီးလၢထံခံဒီး တၢ်ကွၢ်ကၢ်ပီၢ်ဘၣ်နီၤ ဘၣ်ဘၣ် ဘၣ်မံတ့ၢ်နီၤ ဘၣ်မံတ့ၢ်ဝဲဒီးတက့ၢ် မံတ့ၢ်လၢပှၤဒဲထီၣ်တီၤ တၢ်ထူးတၢ်လီၤနီၤ. မ့ၢ်မးလီၤဝဲ မ့ၢ် မ့ၢ်တ့ၢ်လၢဒဲသ့ၣ် ပှၤတီၤညါ ဘၣ်လၢဝီၤဖုးအမၤလၢအီၣ်ဘၣ်မံၤ ဒုးသးအိၣ် မ့မ့ၢ်လၢတၢ်ယီၤခါဒီး ဘၣ်မံၤဘၣ်နီၤ ပှၤကစၢ်အိၣ်လၢတီၤလၢဒဲးဘၣ် ဘုသးအိၣ်ဘၣ်. တၢ်လၢတီၤလၢဒဲးကီကီဘၣ် မ့မ့ၢ်လၢ တၢ်ယီၤခါ ပဝဲလဲၤထီၣ်ကွၢ်တၢ်ဘျီဘျီနီၤ ဝံၣ်တပှၢ်ဒီးဝဲ ဝံၣ်မး လၢကျးလီၤ ဝံၣ်ကျး မ့ၢ်လိၣ်ဖိကပၤ ခုၣ်ထံဖိ ခုၣ်ထံဖိဝံၤဝံၣ်မး ဝံၣ်လီၤတ့ၢ်လီၤဒီးဝဲမ့ၢ်ခုၣ်ထံဖိဝံၤဒီး က့ၤအဝဲဟဲဝဲတၢ်ဖိတၢ်လံၤလၢ ခုၣ်ထံဖိဝံၤဝံၣ်လီၤတ့ၢ်လီၤနီၤ ကမနီၤ လီၤတံၢ်ကျး တနံၤညါတၢ်ဒိးစးဒီးပ စးတစဲး ယခုမိၢ်ဂီၢ်ဒီး ဝံၣ်မးလၢဝဲ ကဒီသ့ၣ်စး နမး တပှၢ်တဝဲ ဝဲဒၣ်က့ခိၣ်ထံဒီးဒဲး, က့ခိၣ်ထံဒီး ခီသုအသ့ဝံၣ်မး, မ့ၢ်သူၣ်လီၤနီၤ, လံခီၣ်ထံးဒုးနီၤ, တၢ်မ့ၢ်တၢ်ခါအံၤ ကိးဆိကမိၣ်ကမၤန့ၢ်ဒီး သံလၢ ယကမၤန့ၢ်ဘျီဒီး အဝဲ သူမဲာ်ကျိးဒိၣ်ထီၣ်ဆိ, လီၤထဲးန့ၣ်ဘၣ်နီၤ, အဝဲအလၢဝါဘၣ်မး, ဆိကမိၣ်ထဲးနခွါနၤတနီၤ ဝံၣ်မးတဘၣ်. ဘၣ်တကိးလီၤဒီးဝဲ ထုးဝဲမၤ ထုးဝဲ ဘၣ်လၢအံၣ်လၢနီၤ မၤကလုၢ်သီသီဘၣ်ယါမးတဘၣ်ဘၣ် မုၢ်ကီးတနီၤကွၢ်ဘၣ်ဘၣ် ကွၢ်မုၢ်ကီးလီၤ sorry လီၤနီၤ ဆိကမိၣ်နီၤ မုၢ်သၣ်ဟဲလီၤလံဒီးဝဲ ပာ်လီၤသ့ ခုပာ်ဒီးမုၢ်သၣ်မ့ၢ်ဟဲတဘီယိယိလီၤဒီးဝဲ ဝံၣ်ကိးမး တ့ကျါလီၤ ဒီးဝဲ ခါဒ်တၢ်ယီၤဟီလၢမုၢ်ကီးဒီးမုၢ်ကီးကၠိ တ့ကျါ တ့ကျါ ဒီးဝံၣ်သိဆၢနၢမူဒီးဝဲ ဝံၣ်မး ဝံၣ်မးဒီးဝဲ မုၢ်ထီၣ် မုၢ်သၣ်ဟဲ မုၢ်သၣ်ဟဲဘၣ် သ့ၣ်ညါခုဒံးဝံၤမ့ၢ်ကွၢ်မုၢ်သၣ်ကျါ ဝံၣ်မးနဘၣ် ဝံၣ်ဖးန့ၢ်ဒီးဝဲ ဝံၣ်ဝံၣ်ကးကး နကဒီးဒံးကးဘၣ် တၢ်ကးယတၢ်ကုၢ်ဒံးဝံၤလိဒီးဝဲ ကုၢ်ဒံးဖီဝံၤလိမ့ၢ်ပာ်ဘၣ်ကးဝဲလဲၣ်နီၤကမနီၤ မ့ၢ် ဝံၣ်မး နီတပျိ ဆၢမးနဘၣ် ဆၢမး ဝံၣ်ဝံၣ်ဘဲဘဲဒီးဝဲ တၢ်ဒိးစှၤကဲးနီၤ မ့ၢ် နံၤညါဃုတၢ်မုာ်မးဒီးဝဲ ဘၣ်တီၢ်ကဲးခုမနီၤ ပဝဲဒၣ်နီၤ ဘၣ်တီၢ်က့ၤမး လဲၤတယ့ၢ်ယ့ၢ်ဘၣ်ဒီးဝဲ လဲၤတယ့ၢ်ဘၣ်ဘၣ်န့ၣ်ယ့ၢ်ဘၣ် မ့ၢ် ကဲက့ၤကဒီးတပ့ၢ်နီၤဝဲနီၤ စိ နီၤခုမနီၤ ဝံၣ်မး ဝံၣ်မးဘဲမးဒီးဝဲ ညါဖးန့ၢ်ကဲလီၤ တနံၤဂီၢ်တနံၤဂီၢ်ဒီးဝံၣ်ဝံၣ်ဘဲဘဲကိးမုၢ်နံၤလီၤဒီးဝဲနီၤ ညါညါအါဒီးဘဲ နညါအါပှၤဒီးဘဲလီၤ သုမနီၤ ညါဒီးနဲကဒီးဒီးဘဲဒီးလံဒီးဝဲ ဒီးခုထံဝ့ၢ် ခုထံဝ့ၢ်ခါဒ်တလၢဘၣ်ဘၣ် ခုထံဖီဝ့ၢ်ခါဒ် အါအါမး တၢ် ပှဲၤဝဲမိၢ်ခါဖးဒိၣ်တဘ့ၣ်န့ၣ် ပှ့ၤဟီမုၢ်ကီးဒီး မ့ၢ်လၢ ထံဖျဲးဝံၤဒီး ပှဲၤဒ်ကဘံၣ်တဘ့ၣ်လၢပှဲၤကၠိကၠိလီၤ လီၤတ့ကျးလီၤဝံၣ်မး ဝံၣ်ဒီးဝံၣ်လီၤတ့ကျးလီၤနီၤ သုမနီၤ တန့ၢ်သၣ်ဖးဒီး ကျးနးလီၤဒီးဝဲ ဒီးတဒီးကသူ အဝဲဒၣ် ပှဲၤဖးအံၤ ဝံၣ်မး ကျးနး နီၢ်တူၢ်လိၣ်ဒီးကျးနး က့ခိၣ်ထံၣ်ဒီးကျးနး မ့မ့ၢ်လၢခုထံဖီလိၣ်ဒီးတလၢဘၣ်ဘၣ် ကးဆိက့လီၤနီၤ သုမနီၤ အိၣ်တၢ်ဒုးအဝဲနီၤ သ့ဒံးသဝီနီၤ ဆိကမိၣ်နီၤ, ကွၢ်မုၢ်ဘၣ်လီၤ တၢ်ဖိၣ်ဃိဖိဃါကိးထီၣ်ဒိၣ်မးဒီပုၢ်ဝဲၢ်နီၤ, သီၣ်စဲးဒိၣ်မးနီၤ, နာ်က့ဒ်တၢ်ဖိၣ်ဃိဖိဃါကသီၣ်မုၢ်လီၤဒီပုၢ်ဝဲၢ်နီၤ, ကနၣ်ဘၣ်တကိးနီၤ, တနံၤညါဒ်အီၣ်ဝံၤလံ ဆူဃါမုၢ်မး ဆိကမိၣ်နီၤ, ဒီးပကမၤကတၢၢ်ကနီၤ, ဒီးပစံးဘျုးအါပဒီပုၢ်ဝဲၢ်ကိးဂၤဒဲးလၢကွၢ်ပတၢ်ဂီၤမူဟ့ၣ်ဂံၢ်ဘါဝဲနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့မၤဆၢဒ်တဘၣ် ကၠိဝဲခိၣ်ဒီတစဲးဒီပုၢ်ဝဲၢ်နီၤ, ကိး like ကိး share တမူကိးကွၢ်လၢ subscribe န့ၢ်ဝဲနီတစဲး ကဲပတိၤလီၤဒီးသးလၢခံတဘျီဒီး တၢ်ဘျုးဖးဒိၣ်စ့ၢ်ကီးဒီး สวัสดีค่ะ.